စးထီၣ်ဒံးပတၢ်ဘူၣ်တၢ်ဘါဒံးဘၣ်ဒီး ဆိကတၢၢ် ပကစးထီၣ်ဆိလၢ တၢ်ထုကဖၣ် လၢတၢ်အးလီၤက့ၤတၢ်ရဲၣ်တၢ်ကျဲၤသ့ၣ်တဖၣ် ဆူပကစၢ်အစုပူၤန့ၣ်လီၤ. ဘါထုကဖၣ်သကိး. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်လၢပသးဒီတဖျၢၣ်ညါလီၤ. ကစၢ်အဲၣ်ပှၤလီၤလိၢ်လီၤလး, ကစၢ်ဆိၣ်ဂ့ၤဆှၢပှၤ လၢသးသမူအတၢ်လဲၤသ့ၣ်တဖၣ်အပူၤလီၤ. တကးဒံးဘၣ်အမဲာ်ညါန့ၣ် ကစၢ်ကတဲာ်ကတီၤန့ၢ်ပှၤ ဒီပုၢ်ဒီဝဲၢ် တံၤသကိး မုၢ်ဂၢ်ဖါတံၢ်ဖံဖု ဒီးကစၢ်ဖိလံၤပျဲၢ်ဘီၣ်သ့ၣ်တဖၣ် လၢပကမူဒီးမၤသကိးဘၣ်တၢ် လၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ အဃိဒီးတၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်အံၤ တချုးလၢပစးထီၣ်ဒံးတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် ပဟ့ၣ်လီၤအးလီၤက့ၤပသးပနီၢ်ခိ ဃုာ်ဒီးစဲးဖီကး တၢ်အပီးလီလၢဘၣ်တၢ်သူဆိးကါအီၤသ့ၣ်တဖၣ် line connection မ့ၣ်အူ ဒီးကယဲၢ်မ့ၢ်တၢ်တမံၤလၢ်လၢ် ဆူပကစၢ်အစုပူၤလီၤ. ကစၢ်ကဆိၣ်ဂ့ၤက့ၤ တၢ်ခဲလၢာ်ခဲဆ့ ဃုာ်ဒီးတၢ်လၢကသီၣ်ထီၣ်တမံၤလၢ်လၢ်အံၤ ကမ့ၢ်တၢ်လၢအဘၣ်ကစၢ်အသး, တကးဒံးဘၣ်တၢ်စံးထီၣ်ပတြၢၤကစၢ်ယွၤ လၢကသီၣ်ထီၣ်စ့ၢ်ကီး ကမ့ၢ်တၢ်လုၢ်မူစီဆှံလၢအတြီထီၣ်ဘးဆူကစၢ်အအိၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပအိၣ်ဒီးပပုၢ် သရၣ်သရၣ်မုၣ်သ့ၣ်တဖၣ်လၢကမၤသကိးတၢ်, တနီၤန့ၣ်လၢတၢ်ရၤလီၤကစၢ်အကလုၢ်ကထါ, တၢ်အံးထွဲကွၢ်ထွဲ စဲးဖီကဟၣ်သ့ၣ်တဖၣ်, တၢ်ပၢၤဃာ်စဲးဖီကဟၣ်သ့ၣ်တဖၣ်, တနီၤလၢတၢ်ဒိ camera, ဒီးတနီၤစ့ၢ်ကီးလၢတၢ်ဒ့, တနီၤလၢတၢ်သူၣ်အံၣ်သးဆၢ, ဒီးတနီၤန့ၣ်လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဒီးတၢ်ကွံာ်ကညးတၢ်ထုကဖၣ် ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤ ဒီးပျဲကစၢ်သးမုၢ်စီဆှံမၤတၢ်လၢအဝဲသ့ၣ်ကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ယွၤအပှၤဂီၢ်မုၢ်လၢ ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ကိးဒံနီၢ်ဂၤဒဲး, တမ့ၢ်ထဲလၢသရိာ်စိမိၤအပူၤဘၣ်, လၢ live stream သ့ၣ်တဖၣ်အပူၤ, လၢ Zoom meeting အပူၤစ့ၢ်ကီးအိၣ်ဝဲဒၣ်, အဃိဒီးကစၢ်ကဆိၣ်ဂ့ၤ ဒီးကစၢ်သးညီဒုးလၢထီၣ်ပှဲၤထီၣ်တၢ်အိၣ်မူတၢ်လိၣ်သ့ၣ်တဖၣ်, ဒီးပတၢ်အိၣ်လၢကစၢ်အမဲာ်ညါအံၤ ကမ့ၢ်စဲဃဲးတၢ်လၢတၢ်ပှဲၤ လၢပဝဲကိးဒံနီၢ်ဂၤဒဲးအဂီၢ် မၤစၢၤပှၤတက့ၢ်. ပတၢ်ဂ့ၤတအိၣ်ဘၣ်. တြူာ်ခရံာ်ညိကွံာ်ဒီးကွၢ်ကပာ်တၢ်လၢပဝဲတၢ်အံၤ စံးမၤစၢ် ပၢၢ်ဒီးပၢက့ၤပှၤဒ်တၢ်ဘၣ်ကစၢ်အသး ထဲလၢခရံာ်အမံၤအဃိပဃ့, ဒီးပစံးဘျုးကစၢ် ပကွဲမုာ်ကစၢ်, ဒီးဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤလၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဟါလၢအဂ့ၤကိးဂၤဒဲးလီၤ. တၢ်ဘျုးလီၤ. ပကသးဝံၣ်စံးထီၣ်ပတြၢၤသိးပကစၢ်ယွၤ လၢတၢ်သးဝံၣ်ဖိသ့ၣ်တဖၣ်န့ၣ်လီၤ. ကစၢ်အကလုၢ်ကထါသိၣ်လိပှၤလီၤတံၢ်လီၤဆဲး လၢပကဘၣ်စံးထီၣ်ပတြၢၤဒီးမၤလၤကပီၤပကစၢ်န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 103 အဆၢဖိ 2 န့ၣ်, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တနံၤညါအံၤ တၢ်ဆၢကတီၢ်လၢအိၣ်ဒီးပှၤ လၢကစၢ်ဟ့ၣ်န့ၢ်သါပှၤအံၤန့ၣ် ပကမၤလၢာ်က့ၤအီၤ ခီဖျိလၢတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤပကစၢ်, ဒီးပကဆိကမိၣ်ထီၣ်ကစၢ်အဘျုးလၢဘၣ်ပှၤ လၢပတၢ်အိၣ်မူပူၤ စးထီၣ်လၢပအိၣ်လၢမိၢ်ဒၢလီၢ်ပူၤ လၢပမ့ၢ်တၢ်တကိၢ်လိာ်ဖိအဆၢကတီၢ်, တုၤလီၤလၢတကတီၢ်နၣ်ရံၣ်ခဲအံၤ ကစၢ်အဘျုးဘၣ်ပှၤအိၣ်အါမး, ဂံၢ်ထီၣ်ဒီးလၢာ်တန့ၢ်ကတၢၢ်တသ့ဘၣ်. အဃိဒီးတနံၤညါအံၤ ပကစံးထီၣ်ပတြၢၤသိးပကစၢ်ယွၤ လၢအဆိၣ်ဂ့ၤပာ်မူပှၤ လၢအလၤအကပီၤအဂီၢ် လၢပကမူ ဒီးစံးထီၣ်ပတြၢၤအီၤန့ၣ်တက့ၢ်မး. ပဝဲလၢပဂဲၤဆၢထၢၣ်န့ၢ်ဒီးသ့သ့ၣ်တဖၣ် ပဃ့ကညးဘၣ်လၢတၢ်သကွံာ်ကညး, ပကဂဲၤဆၢထၢၣ်ဒီးစံးထီၣ်ပတြၢၤသိးပကစၢ်ယွၤ လၢသးဒီတဖျၢၣ်ညါ ကိးဒံးနီၢ်ဂၤဒဲးန့ၣ်တက့ၢ်မး. ပဝဲလၢအဆၢထၢၣ်မ့ၢ်တကဲမ့ၢ်တန့ၢ်သ့ၣ်တဖၣ် ပကဆ့ၣ်နီၤ ဒီးစံးထီၣ်ပတြၢၤသိးပကစၢ်ယွၤန့ၣ်တက့ၢ်မး. တၢ်သးဝံၣ်အဆိကတၢၢ်တယုၢ်န့ၣ် ပကသးဝံၣ် တၢ်သးဝံၣ်လၢအမ့ၢ်ဝဲဒၣ် သးတၢ်အုၣ်ကီၤ, သးတၢ်အုၣ်ကီၤ. တနံၤညါအံၤကစၢ်ယွၤအဲၣ်ပှၤ တကးဒံးဘၣ်န့ၣ် ဟ့ၣ်ပှၤလၢသးတၢ်အုၣ်ကီၤ ခီဖျိပကစၢ်ခရံာ် လၢတူၢ်တၢ်လၢပဝဲကိးဂၤဒဲးအဂီၢ်, လၢအသွံၣ်စီဆှံဘၣ်ယွၤလီၤလၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်, ဒီးကစၢ်ဟ့ၣ်ပှၤလၢသးတၢ်အုၣ်ကီၤအံၤန့ၣ် ပကစံးဘျုးသကိးပကစၢ်ယွၤ, ပကစံးထီၣ်ပတြၢၤသိးပကစၢ်ယွၤန့ၣ်တက့ၢ်. ထဲနၤ, ထဲနၤ, ယတၢ်ဝံတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ, ယမ့ၢ် ထဲနၤ, ယတၢ်ဝံတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ, ယမ့ၢ် ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, နဃုထၢဆူတၢ်လီၢ်အထီ, နသွံၣ်စီဆှံနပှဲၤက့ၤပှၤ, သးတၢ်အုၣ်ကီၤမ့ၢ်နၤ. ထဲနၤ, ထဲနၤ, ယတၢ်ဝံတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ, ယမ့ၢ် ဟီၣ်ခိၣ်ကမူၣ်, ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, နဃုထၢဆူတၢ်လီၢ်အထီ, နသွံၣ်စီဆှံနပှဲၤက့ၤပှၤ, သးတၢ်အုၣ်ကီၤမ့ၢ်နၤ. ဟီၣ်ခိၣ်ကမူၣ်, နဃုထၢဆူတၢ်လီၢ်အထီ, နသွံၣ်စီဆှံနပှဲၤက့ၤပှၤ သးတၢ်အုၣ်ကီၤ မ့ၢ်နၤ, သးတၢ်အုၣ်ကီၤ မ့ၢ်နၤ. တၢ်သးဝံၣ်ခံယုၢ်တယုၢ်ဒီးကတၢၢ်တယုၢ်လီၤ လၢပကစံးထီၣ်ပတြၢၤသကိးကစၢ်ယွၤ လၢအမ့ၢ်ဝဲဒၣ်လၢာ်လၢာ်ဆ့ဆ့န့ၣ်လီၤ. ပကဟ့ၣ်လီၤအးလီၤပသးပနီၢ်ခိခဲလၢာ် ဆူပကစၢ်အစုပူၤ, ပကပျဲဝဲဒၣ်ပၢပှၤ လၢပကလဲၤဒၣ်ဆူညါ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်သးဝံၣ်အခိၣ်တီမ့ၢ်ဝဲဒၣ် လၢာ်လၢာ်ဆ့ဆ့န့ၣ်လီၤ. လၢနသးစီဆှံအဂၢၢ်ပူၤ ပျဲယဟဲနုာ်, ယၤအခွဲးလၢယကတီၢ်လီၤလၢနမဲာ်ညါ, ယွၤယကစၢ် တူၢ်လိာ်ဘၣ်နဟဲယၤ, ယသးယနီၢ်ခိဒီးယတၢ်ဆိကမိၣ်တဖၣ် ဟ့ၣ်လီၤအးလီၤခဲလၢာ်ခဲဆ့ ခဲအံၤလၢနမဲာ်ညါ, ယဘူၣ်ထီၣ်ဘါထီၣ်နၤ လၢယသူၣ်ယသး, လၢာ်လၢာ်ဆ့ဆ့, လၢာ်လၢာ်ဆ့ဆ့, ဟ့ၣ်လီၤလၢနစုပူၤ, လၢာ်လၢာ်ဆ့ဆ့ ဘူၣ်ထီၣ်ဘါထီၣ်နၤ ယွၤယကစၢ်, လၢာ်လၢာ်ဆ့ဆ့, ဟ့ၣ်လီၤလၢနစုပူၤ, ရိယၤမီယၤန့ၣ် တၢ်ဘၣ်နသး, ယတၢ်ခဲလၢာ်ခဲဆ့ ဟ့ၣ်လီၤလၢနစု လၢနသးစီဆှံအဂၢၢ်ပူၤ ပျဲယဟဲနုာ်, ယၤအခွဲးလၢယကတီၢ်လီၤလၢနမဲာ်ညါ, ယွၤယကစၢ် တူၢ်လိာ်ဘၣ်နဲၣ်ယၤ ယသးယနီၢ်ခိဒီးယတၢ်ဆိကမိၣ်တဖၣ်, ဟ့ၣ်လီၤအးလီၤခဲလၢာ်ခဲဆ့ ခဲအံၤလၢနမဲာ်ညါ, ယဘူၣ်ထီၣ်ဘါထီၣ်နၤ လၢယသူၣ်ယသး, လၢာ်လၢာ်ဆ့ဆ့, ဆ့ဆ့, ဟ့ၣ်လီၤလၢနစုပူၤ, လၢာ်လၢာ်ဆ့ဆ့ ဘူၣ်ထီၣ်ဘါထီၣ်နၤ ယွၤယကစၢ်, လၢာ်လၢာ်ဆ့ဆ့, ပာ်ဖှိၣ်လၢနစုပူၤ, သိယၤမီယၤန့ၣ် တၢ်ဘၣ်နသး, ယတၢ်ခဲလၢာ်ခဲဆ့ ဟ့ၣ်လီၤလၢနစု, လၢာ်လၢာ်ဆ့ဆ့ ဟ့ၣ်လီၤလၢနစုပူၤ, လၢာ်လၢာ်ဆ့ဆ့, ဘူၣ်ထီၣ်ဘါထီၣ်နၤ ယွၤယကစၢ်, လၢာ်လၢာ်ဆ့ဆ့, ပာ်ဖှိၣ်လၢနစုပူၤ, သိယၤမီယၤန့ၣ် တၢ်ဘၣ်နသး, ယတၢ်ခဲလၢာ်ခဲဆ့ ဟ့ၣ်လီၤလၢနစု, ယတၢ် ခဲလၢာ်ခဲဆ့, ယတၢ်ခဲလၢာ်ခဲဆ့ ဟ့ၣ်လီၤလၢနစု ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပတမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီးကစၢ်အဲၣ်ပှၤ, ကစၢ်ပာ်လုၢ်ပာ်ပှ့ၤပှၤ, ကစၢ်ပာ်ပှၤဒ်ဖိတံၢ်နီၢ်အသိး, ကစၢ်အသးတတူာ်လၢပကစူၢ်တၢ်ဟးဂီၤနီတဘျီဘၣ်. အဃိဒီးပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. ဒီးကစၢ်အိၣ်ဒီးတၢ်တိာ်လၢပဝဲကိးဒံနီၢ်ဂၤဒဲးအဂီၢ်, လၢကစၢ်ကစူးကါသူပှၤ, အဃိဒီးပစံးဘျုးကစၢ်လီၤ. ဒီးကစၢ်ဧၢ, နအံးကွၢ်ပှၤလီၤလိၢ်လီၤလး, နဆှၢပှၤ, နပာ်ဘံၣ်ပာ်ဘၢပှၤဒီး နကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤလၢကျဲလၢပနၢ်တပၢၢ်အပူၤ, တၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်ခဲအံၤ ပန့ၢ်ဘၣ်တၢ်အခွဲးလၢပစံးထီၣ်ပတြၢၤဘၣ်ကစၢ်, အဃိဒီးတၢ်ဘျုးဒိၣ်မးလီၤ. ကစၢ်ဧၢ, တၢ်အိၣ်မူလၢအိၣ်လီၤတဲာ်သ့ၣ်တဖၣ်အပူၤ, ပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ်လၢမူ လၢတၢ်ဆူၣ်ထီၣ်အါထီၣ်ဒိၣ်ထီၣ်ယိာ်ထီၣ်, လၢတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤက့ၤပကစၢ်ယွၤ, ဒီးအိၣ်မူဒီးကဲထီၣ်တၢ်လၤတၢ်ကပီၤလၢပကစၢ်အဂီၢ်, ကစၢ်မၤစၢၤပှၤ, ကစၢ်ကပၢပၢၢ်က့ၤပှၤ, ပာ်လီၤတၢ်ခဲလၢာ်ဆူကစၢ်အစုပူၤ, ဃ့ပစံးဘျုးကစၢ်, ခီဖျိထဲဒၣ်လၢခရံာ်မံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ကစၢ်ကဆိၣ်ဂ့ၤက့ၤ အပှၤဂီၢ်မုၢ်ကိးဒံနီၢ်ဂၤဒဲး လၢတကတီၢ်နၣ်ရံၣ်အံၤ စံးထီၣ်ပတြၢၤမၤလၤကပီၤကစၢ်ယွၤ, ဃုာ်ဒီးပှၤလၢအဒ့သကိးတၢ်, ပှၤလၢအနၢ်ဟူတၢ်စံးထီၣ်ပတြၢၤအသီ, ကိးဂၤဒဲး ယွၤတၢ်ဆိၣ်ဂ့ၤတမံၤဃီကလီၤဘၣ်လၢသုလိၤထူးထူးတီၤတီၤတက့ၢ်. တၢ်ဘျုးဒိၣ်မးန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢပကျဲးစၢးကြၢးခိၣ် ပုၢ်ဒ့မုၣ်ထူထူဖီအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးနီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဆိပဝဲကိးဒံနီၢ်ဂၤဒဲး ပကရူၢ်သကိး ပကျဲးစၢးကြၢးမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 514, ထါအသီ 514, ယ့ၣ်ၡူးအဲၣ်ဒိးလၢယကဲတၢ်ကပီၤ အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ခရံာ်မၢယကဲတၢ်ကပီၤ န့ၣ်ကပီၤထီလၢအဂီၢ်, လၢကျဲကိးဘိဘၣ်အသးစ့, လၢဟံၣ်လၢကၠိကိးဘျီ ကပီၤထီ, ကပီၤထီ, ခရံာ်မၢယကဲတၢ်ကပီၤန့ၣ် ကပီၤထီ, ကပီၤထီ, လၢစးဂီၤယကပီၤထီ. ခရံာ်အသးအိၣ်လၢယအဲၣ်တၢ်အဲၣ်ပှၤခဲလၢာ်ခဲဆ့, ယပှၤအဆံးကသးဖှံ တၢ်ဆံးအါန့ၣ်ဖျါထီၣ်သ့ ကပီၤထီ, ကပီၤထီ, ခရံာ်မၢယကဲတၢ်ကပီၤန့ၣ် ကပီၤထီ, ကပီၤထီ, လၢစးဂီၤယကပီၤထီ. ယကဃ့ယ့ၣ်ၡူးမၤစၢၤယၤ တၢ်ဒဲးဘးသ့စီကွံ ထီဘိမၤဖျါထီၣ်အဘျုး တၢ်ကပီၤထီတၢ်ကိးမံၤ ကပီၤထီ, ကပီၤထီ, ခရံာ်မၢယကဲတၢ်ကပီၤ ယကပိာ်ထီၣ်လၢခရံာ်အဂီၢ်, မ့ၢ်ကျဲးစၢးမၤယဲသ့, ခဲအံၤထီဘိမၤအတၢ်, ဒီးကအိၣ်ဒီးအီၤဖဲန့ၣ်, ကပိာ်ထီၣ်, ကပိာ်ထီၣ်, ခရံာ်မၢယကဲတၢ်ကပီၤန့ၣ်, ကပိာ်ထီၣ်, ကပိာ်ထီၣ်, လၢစးဂီၤယကပိာ်ထီၣ်. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပသရၣ်ဟံၣ်သါလၢတီခိၣ်ရိၣ်မဲန့ၢ်ပှၤလၢထါသးဝံၣ်, ဒီးပစံးဘျုးဘၣ်ပဒီပုၢ်ဝဲၢ်မုၣ်လၢလဲၤန့ၢ်ပှၤတၢ်ဒီးအဒိၣ်အါ စံးဘျုးဘၣ်ယွၤအပှၤဂီၢ်မုၢ်ကိးဒံးနီၢ်ဒဲးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ, ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲအ့းဖ့းစူးအဆၢဒိၣ် 5 အဆၢဖိ 8, အ့းဖ့းစူးအဆၢဒိၣ် 5 အဆၢဖိ 8, အဂ့ၢ်ဒ်အံၤ, လၢသီန့ၣ်သုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. ဖးကဒီးအသီတဘျီ. အဂ့ၢ်ဒ်အံၤ, လၢသီန့ၣ်သုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ကျိာ်ဝါ လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပထံၣ်ဘၣ်စ့ၢ်ကီးပမိၢ်ပၢ်ခိၣ်နၢ်သ့ၣ်တဖၣ်လၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်, ခီဖျိလၢတၢ်ဆၢကတီၢ် ဒီးတၢ်အိၣ်သးတဒ်သိးလိာ်သးအဖီခိၣ်န့ၣ်, ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်ထီၣ်န့ၣ် ကလီၤဘၣ်လၢမိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးအလိၤ, မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တနံၤညါအံၤ, ဒီးဆၢကတီၢ်ဒီးနၣ်ရံၣ်အံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, ပမ့ၢ်ကွၢ်က့ၤ လၢပတၢ်အိၣ်မူ ပအိၣ်မူဘၣ်လၢဆၢကတီၢ်ဒီးနၣ်ရံၣ်အံၤ, တမ့ၢ်လၢပအိၣ်ဆူၣ်အိၣ်ချ့ ဒီးပှဲၤဂံၢ်ပှဲၤဘါအဃိဘၣ်, မ့ၢ်ဒၣ်လၢကစၢ်ယွၤတၢ်ဆိၣ်ဂ့ၤ ဒီးပာ်မူဒံးပှၤအဃိဒီး ပမူဘၣ်လၢဆၢကတီၢ်ဒီးနၣ်ရံၣ်အံၤ, ဒီးတမ့ၢ်လၢပဒီသဒၢပသးသ့အဃိဘၣ်, မ့ၢ်ဒၣ်လၢကစၢ်ယွၤအတၢ်ဒီသဒၢပှၤအဃိန့ၣ်ဒီး ပပူၤဖျဲးဘၣ်ဒီး တၢ်ကီတၢ်ခဲသ့ၣ်တဖၣ်လၢတသီဘၣ်တသီအံၤန့ၣ်န့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ဒ်သိးမုၢ်ကၢၢ် ပပုၢ်ဒ့မုၣ်လၢဖးဖျါထီၣ်ဝဲဒၣ် လံာ်စီဆှံတတီၤန့ၣ်ဒီး ဝဲကိးဒံနီၢ်ဂၤဒဲး ပနၢ်ဟူညီနုၢ်တ့ၢ်လံ, ဒီးပတရူးဘၣ်တ့ၢ်လံ, လၢပနီၢ်ဆံးဆံးလံၤလံၤ လၢကစၢ်ယွၤအကလုၢ်ကထါလၢဘၣ်တၢ် သိၣ်လိနဲၣ်ယုာ်ပှၤ လၢလဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်, တၢ်သးဝံၣ်ဖိဒၣ်လဲာ်န့ၣ်န့ၣ် ပသးဝံၣ်ဘၣ်ဝဲဒၣ်. အဃိဒီး တနံၤညါအံၤ လၢတၢ်ဟ့ၣ်ခီဟ့ၣ်နီၤလၢကစၢ်ယွၤအကလုၢ်ကထါတဘျီန့ၣ် ယပာ်လီၤယဲဒၣ် တၢ်ဂ့ၢ်ဖိလၢမ့ၢ်ဝဲဒၣ် လဲၤတၢ်လၢတၢ်ကပီၤအကျဲ, လဲၤတၢ်လၢတၢ်ကပီၤအကျဲ. ပမ့ၢ်ကွၢ်က့ၤ လၢပတၢ်အိၣ်မူပူၤ လၢတၢ်ဂ့ၢ်အိၣ်ဝဲဒၣ်ကျိၤကျိၤ မျိုးမျိုး မုၢ်မဆါတနံၤညါအံၤ ပအိၣ်ဘၣ်လၢဟီၣ်ခိၣ်မဲာ်ဖံးခိၣ်လီၤဆီဒၣ်တၢ် လၢပအိၣ်ဘၣ်ဝဲဒၣ်လၢပထံတဘ့ၣ်ကီၢ်တဘ့ၣ်အံၤဒၣ်လဲာ်န့ၣ်န့ၣ် လဲၤတၢ်ဒ်သိးဒီး တၢ်အိၣ်မူတၢ်ခံးဒိၣ်ဘၢဝဲဒၣ် တၢ်သ့ၣ်တဖၣ်န့ၣ်န့ၣ် ပသ့ၣ်ညါဒီးပပလၢၢ်ဘၣ်ဝဲဒၣ်အဃိန့ၣ်ဒီး ပဝဲလၢအစူၢ်က့ၤနာ်က့ၤ ကစၢ်ခရံာ် ဒီးလၢပမ့ၢ်ဝဲဒၣ် ကစၢ်ခရံာ်အဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်န့ၣ် အလီၢ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢတၢ်ကပီၤအကျဲ, ပကဘၣ်မ့ၢ်ပှၤသ့ၣ်တဖၣ်လၢအလဲၤတၢ်လၢတၢ်ကပီၤအကျဲ ပတၢ်ပာ်ဖျါထီၣ်ပတၢ်အဲၣ်ကစၢ်ယွၤန့ၣ်န့ၣ် မ့ၢ်ဝဲဒၣ် လၢကျဲတမံၤ, ပတၢ်အဲၣ်ကစၢ်ယွၤ ပတၢ်ပာ်ဖျါထီၣ်အကျါန့ၣ်န့ၣ် အိၣ်ဝဲဒၣ်ကျဲတမံၤလၢအမ့ၢ်ဝဲဒၣ် ပတၢ်အိၣ်မူလၢ ပလဲၤတၢ်လၢတၢ်ကပီၤအကျဲန့ၣ်န့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢ လံာ် 1 ယိၤဟၣ်အဆၢဒိၣ် 1 ဒီးတုၤလၢ လံာ် 1 ယိၤဟၣ် အဆၢဒိၣ် 1 အဆၢဖိ 5 ဒီး ပမ့ၢ်ကွၢ်ဖဲလၢတုၤလၢ 8 န့ၣ်န့ၣ် 7 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ်ဒ်လဲၣ်န့ၣ်န့ၣ် ဒီးတၢ်စံၣ်တဲၤတဲလီၤလၢပနၢ်ဟူလၢအီၤ, ဒီးပစံးဘၣ်တဲဘၣ်က့ၤသုမ့ၢ်အအံၤ, ယွၤမ့ၢ်တၢ်ကပီၤ, ဒီးတၢ်ခံးတအိၣ်ဘၣ်လၢအပူၤနီတမံၤဘၣ်. ပမ့ၢ်စံးလၢပရ့လိာ်ပသးဒီးအီၤ, ဒီးလဲၤတၢ်လၢတၢ်ခံးကျါဒီး, ပကတိၤတၢ်ကဘျံးကဘျၣ်, ဒီးပတမၤဘၣ်တၢ်မ့ၢ်တၢ်တီဘၣ်. မ့မ့ၢ်ပမ့ၢ်လဲၤတၢ်လၢတၢ်ကပီၤအပူၤ, ဒ်အဝဲဒၣ်အိၣ်လၢတၢ်ကပီၤအပူၤအသိးန့ၣ်ဒီး, ပရ့လိာ်ပသးသကိးဒီး, ပရ့လိာ်ပသးသကိးသကိးဒီး, အဖိခွါယ့ၣ်ၡူးခရံာ်အသွံၣ်န့ၣ် သ့စီကွံာ်ပှၤလၢပတၢ်ဒဲးဘးခဲလၢာ်လီၤ. ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီလၢအပာ်ဖျါဝဲဒၣ် ပဝဲသ့ၣ်တဖၣ်လၢ ပသ့ၣ်ညါဝဲဒၣ်ပကစၢ်သးဘိယ့ၣ်ၡူးခရံာ်, ဒီးပစူၢ်က့ၤနာ်က့ၤ, ဒီးကစၢ်ခရံာ်မ့ၢ်တၢ်ကပီၤ, အဝဲပတၢ်အိၣ်မူန့ၣ်န့ၣ် ပအိၣ်ဒံးဒၣ်လၢတၢ်ခံးကျါအဆၢကတီၢ်ဒံးလီၤ. ပလဲၤဒၣ်လၢတၢ်ခံးကျါအဆၢကတီၢ်ဒံးလီၤန့ၣ်ဒုန့ၣ်န့ၣ်, ပမ့ၢ်တဲလီၤပသးလၢ ပမ့ၢ်ပှၤလၢအစူၢ်က့ၤနာ်က့ၤခရံာ်ဘၣ်ဆၣ်သနာ်က့န့ၣ်န့ၣ်, ပမ့ၢ်ပှၤသ့ၣ်တဖၣ်လၢ အလီလီၤအသးန့ၣ်န့ၣ်, လံာ်စီဆှံပာ်ဖျါဝဲဒၣ် ပမ့ၢ်ပှၤသ့ၣ်တဖၣ်လၢ အကတိၤကဘျံးကဘျၣ်တၢ်ဒံးလီၤန့ၣ်န့ၣ်, ပထံၣ်ဘၣ်က့ၤဝဲဒၣ်လၢ လံာ်စီဆှံပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိဒီး စီၤပီလူးဒုအဝဲသိၣ်လိပှၤ, ပကဘၣ်လဲၤတၢ်ဒ်တၢ်ကပီၤဖိအသိး, ဘၣ်မနုၤအဃိသတးလဲၣ်, လၢတၢ်ခံးလိၣ်ဘၣ်တၢ်ကပီၤအသိးန့ၣ်ဒီး ဒ်သိးမုၢ်ကပတဲလီၤ ပအိၣ်ဘၣ်လၢထံတဘ့ၣ်ကီၢ်တဘ့ၣ် လၢဟီၣ်ခိၣ်မဲာ်ဖံးခိၣ်အံၤဒၣ်လဲာ်န့ၣ်န့ၣ်, တၢ်မၤအသးသ့ၣ်တဖၣ်ဒ်သိးဒီး တၢ်ခံးသူခံးလါဘၣ်ပှၤ လၢတၢ်အိၣ်မူသကဲးပဝးသ့ၣ်တဖၣ်အပူၤန့ၣ်န့ၣ်, ပကမ့ၢ်ပှၤသ့ၣ်တဖၣ်လၢအလဲၤတၢ်ဒ်တၢ်ကပီၤဖိအသိးဒီး ပှၤကထံၣ်ဘၣ်က့ၤဝဲဒၣ် ပတၢ်ကပီၤ, ဒီးကမ့ၢ်ပှၤသ့ၣ်တဖၣ်လၢ အဆှၢက့ၤပှၤမီၢ်လၢ ယွၤအဂီၢ်ထံးန့ၣ်န့ၣ်, အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်လၢပဝဲသ့ၣ်တဖၣ်ပမူပဒါစ့ၢ်ကီးန့ၣ်လီၤ. အဃိဒီးတၢ်ဂ့ၢ်အခီၣ်ထံးတခါန့ၣ်န့ၣ် ပမ့ၢ်ကွၢ်က့ၤဝဲန့ၣ်န့ၣ်, တၢ်အိၣ်မူလၢအလဲၤတၢ်လၢတၢ်ကပီၤအကျဲန့ၣ်န့ၣ် မ့ၢ်တၢ်အိၣ်မူလၢ အလဲၤတၢ်ဒ်ယွၤအကလုၢ်ကထါ အနဲၣ်အကျဲအသိး, တနံၤညါတၢ်အိၣ်မူလၢ အလဲၤတၢ်လၢတၢ်ကပီၤအကျဲန့ၣ်န့ၣ် မ့ၢ်တၢ်အိၣ်မူလၢအလဲၤတၢ်ဒ်ကစၢ်ယွၤအကလုၢ်ကထါ နဲၣ်ဝဲဒၣ်အသိးန့ၣ်လီၤ. ပကထံၣ်ဘၣ်က့ၤဝဲဒၣ် လၢမုၢ်မဆါတနံၤညါအံၤ လၢပကလဲၤတၢ် လၢပတၢ်အိၣ်မူတၢ်လဲၤကျဲအဂီၢ်န့ၣ်န့ၣ်, ကစၢ်ယွၤအကလုၢ်ကထါ မ့ၢ်တၢ်လၢအနဲၣ်ပကျဲလီၤတံၢ်လီၤဆဲး, လၢပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢအလဲၤတၢ်ဒ်ကစၢ်ယွၤအကလုၢ်ကထါအဂီၢ်စ့ၢ်ကီးနာ်က့န့ၣ်န့ၣ်, ပဝဲသ့ၣ်တဖၣ်ဒ်ကစၢ်ယွၤအကလုၢ်ကထါနဲၣ်ပှၤအသိးန့ၣ်န့ၣ်, ပသုတမ့ၢ်ပှၤသ့ၣ်တဖၣ်လၢ အလဲၤကပာ်ကွံာ်ကစၢ်ယွၤအကလုၢ်ကထါတဂ့ၤ. ဘၣ်မနုၤအဃိလဲၣ်န့ၣ်န့ၣ် ကစၢ်ယွၤအကလုၢ်ကထါန့ၣ်န့ၣ် မ့ၢ်တၢ်လၢ အပျိာ်လဲကွံာ်လၢမုၢ်မဆါတနံၤညါအံၤ တၢ်လၢကလီန့ၢ်ပှၤ, တၢ်လၢကကွဲန့ၢ်လွဲန့ၢ်ပှၤသ့ၣ်တဖၣ်န့ၣ်န့ၣ်, ကစၢ်ယွၤအကလုၢ်ကထါနဲၣ်ပကျဲလီၤတံၢ်လီၤဆဲးအသိးန့ၣ်ဒီး, ပဝဲလၢအမ့ၢ်ကစၢ်ယွၤအဖိအလံၤ, ပမ့ၢ်ဝဲဒၣ်လီၤဆီဒၣ်တၢ်ဒ် ဟါကြၢးစၢၤကရၢအါဒၣ်တက့ၢ်ဒ်သူၣ်ဘီၣ်သးစၢ်သ့ၣ်တဖၣ်အသိးန့ၣ်ဒီး, ပတၢ်အိၣ်မူ လၢအလဲၤတၢ်လၢတၢ်ကပီၤအကျဲန့ၣ်န့ၣ်, မ့ၢ်တၢ်အရ့ဒိၣ်ဝဲဒၣ်လၢ ပကဘၣ်လဲၤတၢ်လၢကစၢ်ယွၤအကလုၢ်ကထါအတၢ်နဲၣ်ကျဲအသိးစ့ၢ်ကီးန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤဒုန့ၣ်န့ၣ်, တၢ်အိၣ်မူလၢအလဲၤတၢ်လၢတၢ်ကပီၤအကျဲန့ၣ် မ့ၢ်တၢ်ညိကွံာ်တၢ်ခံးအတၢ်ဖံးတၢ်မၤသ့ၣ်တဖၣ်. တၢ်အိၣ်မူလၢအလဲၤတၢ်လၢတၢ်ကပီၤအကျဲန့ၣ် မ့ၢ်တၢ်ညိကွံာ်တၢ်ခံးအတၢ်ဖံးတၢ်မၤသ့ၣ်တဖၣ်. တနံၤညါအံၤလၢတၢ်ခံးအတၢ်ဖံးတၢ်မၤသ့ၣ်တဖၣ် ပမ့ၢ်ကွၢ်န့ၣ်န့ၣ် အိၣ်ဝဲဒၣ်အါမး, လၢခ့ခါစိၤဆၢကတီၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, လၢတၢ်လၢကမၤမုာ်မၤခုၣ်အဝဲသ့ၣ်အသးအိၣ်ဝဲဒၣ်အါမး, လၢတၢ်တပာ်သူၣ်ပာ်သးပူၤ တၢ်ကစီၣ်ဟဲထီၣ်ဝဲဒၣ်, ဝဲဒုးပအိၣ်ပတပာ်သူၣ်ပာ်သး ပတသ့ၣ်ညါဘၣ်. ပမ့ၢ်ကွၢ်က့ၤထဲလၢပဝ့ၢ်တီအူပူၤန့ၣ်န့ၣ် casino လောင်းကစားရုံ အိၣ်ပသဲးလၢ 50 ဘျဲၣ်, မဟါကန့ၣ်န့ၣ် ဘၣ်တၢ်ဃိထံ ဒီးဘၣ်တၢ်ပာ်ဖျါထီၣ်အဃိသတးဒီးန့ၣ်န့ၣ် အခဲအံၤန့ၣ်န့ၣ် ဖျါဒ်သိးဒီးအဝဲသ့ၣ်န့ၣ်န့ၣ် ပလီၢ်သူၣ်ပလီၢ်သးအဆၢကတီၢ် အဃိဒီး ပထံၣ်ဘၣ်က့ၤဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပှၤ interview န့ၣ် ပှၤလၢအတဲလီၤတၢ်နာ်က့န့ၣ် မ့ၢ်ဒၣ်သူၣ်ဘီၣ်သးစၢ်လီၤ. အဝဲသ့ၣ်န့ၣ် လဲၤညီနုၢ်ဂဲၤညီနုၢ်သ့ၣ်တဖၣ်န့ၣ် အခဲအံၤဘၣ်တၢ်ကးတံာ်ဃာ်လံ ခီဖျိလၢတၢ်အိၣ်သးသ့ၣ်တဖၣ်အဃိသတး အဃိဒီးပအဲၣ်ဒိးတဲဝဲဒၣ် တနံၤညါအံၤ ပဝဲ ခရံာ်ဖိသူၣ်ဘီၣ်သးစၢ်သ့ၣ်တဖၣ် လၢပစူၢ်က့ၤနာ်က့ၤခရံာ် ဒီးပကလဲၤတၢ်လၢကစၢ်ခရံာ်လံန့ၣ်န့ၣ်န့ၣ် တၢ်အိၣ်မူလၢအမ့ၢ်တၢ်ခံးအတၢ်ဖံးတၢ်မၤသ့ၣ်တဖၣ် ဒ်သိးမုၢ်ကပတဲတၢ်တၤကျိၣ်တၢ်စ့သ့ၣ်တဖၣ် ဒီးတၢ်မုာ်ဖံးမုာ်ညၣ်သ့ၣ်တဖၣ် ဒီးတၢ်အီၣ်တၢ်အီသ့ၣ်တဖၣ်အံၤန့ၣ်န့ၣ် တၢ်ဝဲအံၤန့ၣ်န့ၣ် ပမ့ၢ်ကွၢ်က့ၤန့ၣ်မ့ၢ်ဒၣ် တၢ်ခံးအကျဲတမံၤစ့ၢ်ကီးန့ၣ်လီၤ. အဃိဒီး တုၤလၢပမ့ၢ်ပှၤသ့ၣ်တဖၣ်လၢအလဲၤတၢ်လၢတၢ်ကပီၤအကျဲတဲန့ၣ်န့ၣ် တၢ်ခံးအတၢ်ဖံးတၢ်မၤန့ၣ် ပဘၣ်ကွံာ်တ့ၢ်ညိကွံာ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢခါတခါဒ်န့ၣ်န့ၣ် တၢ်လၢပလဲၤတၢ်လၢတၢ်ခံးအကျဲန့ၣ် မ့ၢ်တၢ်လီၣ်ဖျါက့ၤဝဲဒၣ် ကစၢ်ယွၤအလၤကပီၤလီၤ. တနံၤညါအံၤပအိၣ်မူ အဂ့ၤကတၢၢ် ပမ့ၢ်ဆိကမိၣ်လၢပဂီၢ် ဘၣ်ဆၣ်သနာ်က့န့ၣ်န့ၣ် အဒိၣ်အါ မ့ၢ်တၢ်လၢအဘၣ်ထွဲဒီးကစၢ်ယွၤလီၤန့ၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်မးသဲ ဆၢဒိၣ် 5 ဆၢဖိ 16 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါ ပာ်ဖျါန့ၢ်ပှၤလီၤတံၢ်လီၤဆဲး လၢပမ့ၢ်ဝဲဒၣ်တၢ်ကပီၤအဖိ, ပမ့ၢ်ဝဲဒၣ်ကစၢ်ယွၤအဖိအဃိဒီး ပမ့ၢ်ကွၢ်က့ၤဝဲဒၣ် ဒ်န့ၣ်အသိး သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးတၢ်စံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. တၢ်အံၤန့ၣ်န့ၣ်မ့ၢ်ဝဲဒၣ် ကစၢ်ယွၤအကလုၢ်ကထါ, ကစၢ်သးဘိယ့ၣ်ၡူးခရံာ် ပာ်ဖျါဝဲဒၣ်လၢပမ့ၢ်ဝဲဒၣ် ပှၤတၢ်ကပီၤဖိသ့ၣ်တဖၣ် လၢပတၢ်အိၣ်မူ ခီဖျိလၢပအိၣ်မူလီၣ်ဖျါထီၣ်ပတၢ်ကပီၤ, ပလဲၤတၢ်လၢတၢ်ကပီၤအံၤန့ၣ်န့ၣ် ဒုးကဲထီၣ်က့ၤဝဲဒၣ် တၢ်လၤတၢ်ကပီၤလၢ ပကစၢ်ယွၤ လၢပစူၢ်က့ၤနာ်က့ၤအီၤစ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်အိၣ်မူလၢအလဲၤတၢ်လၢတၢ်ကပီၤအကျဲန့ၣ်န့ၣ် တၢ်ဂ့ၢ်လွံၢ်မံၤတမံၤဒ်န့ၣ်န့ၣ် မ့ၢ်ဝဲဒၣ် လၢသူၣ်ဂ့ၢ်သးကျိၤအဂီၢ်န့ၣ်န့ၣ် ကဲထီၣ်က့ၤ တၢ်ဒီသဒၢစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်ယိၤဟၣ်အဆၢဒိၣ် 8 အဆၢဖိ 12 နာ်က့န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 12 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါ လၢအပာ်ဖျါန့ၢ်ပှၤန့ၣ်န့ၣ် မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးပှၤတဖၣ်, ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. ကစၢ်ယွၤအကလုၢ်ကထါ ပာ်ဖျါန့ၢ်ပှၤ တၢ်အိၣ်မူလၢအလဲၤတၢ်လၢတၢ်ကပီၤအကျဲန့ၣ်န့ၣ် လၢသူၣ်ဂ့ၢ်သးကျိၤဒၣ်လဲာ်န့ၣ် အိၣ်ဒီးတၢ်အုၣ်ကီၤလီၤတံၢ်လီၤဆဲး လၢပကစၢ်သးဘိယ့ၣ်ၡူးခရံာ် အဝဲ အၢၣ်လီၤဝဲဒၣ်လၢပဝဲသ့ၣ်တဖၣ် ပထံၣ်ဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ်န့ၣ်န့ၣ် ဒ်တနံၤညါအံၤတၢ်အိၣ်မူ လၢလဲၤတၢ်လၢတၢ်ကပီၤကျဲအသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအပာ်ဖျါထီၣ်က့ၤ ပတၢ်အိၣ်မူသကဲးပဝးသ့ၣ်တဖၣ် လီၤဆီဒၣ်တၢ် တၢ်အိၣ်မူလၢအလဲၤတၢ်လၢတၢ်ကပီၤကျဲန့ၣ် မ့ၢ်ဒ်တၢ်လဲၤတၢ်လၢကစၢ်ယွၤအကလုၢ်ကထါအတၢ်နဲၣ်ကျဲအသိး, ဒီးတၢ်အိၣ်မူလၢအလဲၤတၢ်လၢတၢ်ကပီၤကျဲန့ၣ် မ့ၢ်တၢ်စူးကွံာ်ညိကွံာ် တၢ်ခံးတၢ်ဖံးတၢ်မၤသ့ၣ်တဖၣ်, ဒီးတၢ်အိၣ်မူလၢအလဲၤတၢ်လၢတၢ်ကပီၤကျဲန့ၣ်န့ၣ် မ့ၢ်တၢ်လၢအဒုးလီၣ်ဖျါထီၣ်ယွၤလၤအကပီၤ, ဒီးတၢ်အိၣ်မူလၢအလဲၤတၢ်လၢတၢ်ကပီၤကျဲန့ၣ်န့ၣ် လၢသးသမူ သူၣ်ဂ့ၢ်သးကျိၤဒၣ်လဲာ်န့ၣ်န့ၣ် ကဲထီၣ်က့ၤတၢ်ဒီသဒၢ, ဒီးကဲထီၣ်က့ၤစ့ၢ်ကီး နီၢ်သး တၢ်အိၣ်မူ ခဲကိာ်တဃာ်အတၢ်အုၣ်ကီၤစ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်ထါစံးထီၣ်ပတြၢၤ ယူၢ် 119 အဆၢဖိ 105 န့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ထီဘိန့ၣ် ပရူးညီနုၢ်ဝဲဒၣ်အသိးန့ၣ် နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ် ဒီးတၢ်ကပီၤတဖျၢၣ်လၢယကျဲအသိးန့ၣ်ဒီး တနံၤညါအံၤကစၢ်ယွၤအကလုၢ်ကထါ မ်ကမ့ၢ်ဝဲဒၣ် တၢ်ကပီၤလၢပဝဲသ့ၣ်တဖၣ်အဂီၢ်န့ၣ်န့ၣ် မ့ၢ်တနံၤညါအံၤတၢ်အိၣ်မူလၢအလဲၤတၢ်လၢတၢ်ကပီၤ, ဒီးဒ်န့ၣ်အသိး ပမ့ၢ်ကွၢ်က့ၤဝဲဒၣ် တနံၤညါအံၤ လၢ တၢ်ရဲၣ်တၢ်ကျဲၤလၢဟါဒီးဆၢကတီၢ်နၣ်ရံၣ်န့ၣ် အါဒၣ်တက့ၢ်ဒ်သူၣ်ဘီၣ်သးစၢ်သ့ၣ်တဖၣ်အသိးနီၣ်, ပတၢ်အိၣ်မူလၢပကလဲၤတၢ်လၢ တၢ်ကပီၤအကျဲ ဒ်သူၣ်ဘီၣ်သးစၢ်သ့ၣ်တဖၣ်အသိးန့ၣ်ဒီးန့ၣ်န့ၣ် အါဒၣ်တက့ၢ်ဘၣ်တၢ်သ့ၣ်ညါပှၤ, ဒီးဘၣ်တၢ်ကွၢ်ပှၤလၢတၢ်ကိးကပၤဒဲး, ဒီးဘၣ်တၢ်ဟံးန့ၢ်မၤလိန့ၢ်တၢ်အသိးဒီး လၢပတၢ်အိၣ်မူသကဲးပဝးသ့ၣ်တဖၣ်အံၤအသိးန့ၣ်ဒီး ဘၣ်တၢ်တဲ အိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. ပမ့ၢ်ကွၢ်က့ၤဝဲဒၣ်လၢကိၣ်လၤဝါကျိာ်လံာ်မဲာ်ဖျၢၣ် လၢမ့ၢ်ဝဲဒၣ် YOUTH, youth, ဒီးမ့ၢ်ဝဲဒၣ် သူၣ်ဘီၣ်သးစၢ်အသိးန့ၣ်ဒီး ယအဲၣ်ဒိးနီၤဖးလီၤက့ၤဝဲဒၣ်ဒ်လံာ်မဲာ်ဖျၢၣ်ဖိလွံၢ်ဖျၢၣ်အံၤ, ဒီးပသးအိၣ်ဟ့ၣ်ခီဟ့ၣ်နီၤက့ၤဝဲဒၣ်လၢ တၢ်လၢအဘၣ်ထွဲလိာ်သးဒီးလံာ်စီဆှံသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ် Y အခီၣ်ထံးတဖျၢၣ် လၢအမ့ၢ်ဝဲဒၣ် YOUNG, young, လၢအမ့ၢ်ဝဲဒၣ်သးစၢ် တၢ်လၢ ပမ့ၢ်ကွၢ်က့ၤဝဲဒၣ်တၢ်လၢသးစၢ်အဆၢကတီၢ် လၢ ပကတဲဒ်လဲၣ် နုပျိုစင်မ့ၢ်နီၤ, တၢ်လၢ ပဝဲဒ်မ့ၢ်ဝဲဒၣ် ပအိၣ်ဝဲဒၣ်လၢသူၣ်ဘီၣ်သးစၢ်အဆၢကတီၢ်န့ၣ်န့ၣ် တၢ်လၢ ပအဲၣ်ဒိးမၤသ့ၣ်တဖၣ် တၢ်လၢအလၢပှဲၤဒီးပှၤအိၣ်ဝဲဒၣ်အါမး, ပမ့ၢ်ကွၢ်က့ၤဝဲဒၣ် တၢ်ဃံတၢ်လၤနာ်က့န့ၣ်လၢပှဲၤလီၤ, တၢ်အိၣ်ဆူၣ်အိၣ်ချ့နာ်က့န့ၣ်လၢပှဲၤလီၤ, တၢ်ဂံၢ်တၢ်ဘါစ့ၢ်ကီးနာ်က့န့ၣ် လၢပှဲၤလီၤ. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ကွၢ်က့ၤဝဲဒၣ် ခီဖျိလၢကစၢ်ယွၤအကလုၢ်ကထါဒုး ပာ်ဖျါဝဲဒၣ် ပမ့ၢ်ကွၢ်က့ၤဝဲဒၣ်ဖဲလၢ စီၤပီလူးအဝဲအနီၢ်ကစၢ်ဒၣ်ဝဲန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤဝဲဒၣ်စီၤတံၤမသ့း လၢအဝဲအနီၢ်ကစၢ်ဒၣ်ဝဲကဘၣ်ပလီၢ်အသး လၢအတၢ်အိၣ်မူ လၢအမ့ၢ်ဝဲဒၣ် ဖဲလၢလံာ် 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ်န့ၣ် နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ လၢတၢ်ကတိၤ. တနံၤညါအံၤ တၢ်ရ့ကဒိၣ် လၢစီၤပီလူးသိၣ်လိဝဲဒၣ်စီၤတံၤမသ့းဖိ တၢ်ကတိၤ, အါဒၣ်တက့ၢ်လၢပတၢ်စံးတၢ်ကတိၤ အဖီခိၣ်န့ၣ်န့ၣ် ဘၣ်တၢ်ဆၢတဲာ်က့ၤပတၢ်အိၣ်မူအလုၢ်အပှ့ၤသ့ၣ်တဖၣ် အိၣ်ဝဲဒၣ်အါမး, ဒီးပကထံၣ်ဘၣ်စ့ၢ်ကီးလၢတၢ်ဖံးတၢ်မၤ, တၢ်လၢပဖံးပမၤသ့ၣ်တဖၣ်အံၤန့ၣ်န့ၣ် ပဆိကမိၣ်သးလၢပမၤဘၣ်ဆၣ်သနာ်က့န့ၣ်န့ၣ် တၢ်သ့ၣ်တဖၣ်အံၤ ပှၤအိၣ်လၢပခိၣ်ပဃၢၤသ့ၣ်တဖၣ်န့ၣ်န့ၣ် ကွၢ်ဝဲဒီးဆၢတဲာ်ဝဲ ပလုၢ်ပပှ့ၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢတၢ်အဲၣ်တၢ်ကွံ, နံၤညါအံၤ ဘၣ်ဃးဒီးတၢ်အဲၣ်တၢ်ကွံသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်မျိုးမျိုးလီၤ. ဒီးပကထံၣ်ဘၣ်က့ၤဝဲဒၣ်စ့ၢ်ကီးလၢတၢ်စူၢ်တၢ်နာ်, တၢ်စူၢ်တၢ်နာ်ဒၣ်လဲာ်န့ၣ် တနံၤညါအံၤလၢပဝဲသူၣ်ဘီၣ်သးစၢ်သ့ၣ်တဖၣ် အဘၢၣ်ကဝီၤန့ၣ်န့ၣ် တၢ်အိၣ်ဒီးတၢ်မၤကဒံကဒါသ့ၣ်တဖၣ်, ခီဖျိလၢတၢ်စူၢ်ကမၣ်နာ်ကမၣ်သ့ၣ်တဖၣ်, တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် အလီၢ်လၢပကဘၣ်ပလီၢ်သူၣ်ပလီၢ်သး လၢတၢ်စီဆှံအပူၤတက့ၢ်. အကတၢၢ်ဒုန့ၣ်န့ၣ် ပာ်ဖျါဝဲဒၣ်ဒ်န့ၣ်အသိးဒီး တၢ်စီဆှံ ပမ့ၢ်ကွၢ်က့ၤဝဲဒၣ် သူၣ်ဘီၣ်သးစၢ်န့ၣ်န့ၣ် တၢ်အိၣ်မူအစီအဆှံ တၢ်အလုၢ်ဒိၣ်ပှ့ၤဒိၣ်အံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ပမ့ၢ်ကွၢ်က့ၤ ဖျါဃံလၤထဲလၢနီၢ်ခိတသ့ဘၣ်, ကဘၣ်မ့ၢ်စ့ၢ်ကီးလၢသူၣ်လၢသးစ့ၢ်ကီးန့ၣ်လီၤ. အဃိဒီး စီၤပီလူးဒုအဝဲ တဲဝဲဒၣ်တဘျီဃီလၢအမ့ၢ်ဝဲဒၣ် မ်နသုတဒုးမၤတရီတပါနၤလၢနသးစၢ်အဃိ လၢပှၤနီတဂၤတဂ့ၤ. တနံၤညါအံၤ အလီၢ်ဝဲဒၣ် ပှဲၤလၢသူၣ်ဘီၣ်သးစၢ်သ့ၣ်တဖၣ် ဒ်သိးပတဲလီၤ ပအိၣ်ဒီးပဂံၢ်ပဘါလီၤ. တၢ်ဆၢကတီၢ် တၢ်အိၣ်သး တၢ်ခဲလၢာ်ခဲဆ့န့ၣ် ပမ့ၢ်တဲန့ၣ် အိၣ်ထဲတၢ်အဃံအလၤအဖၢမုၢ်ဒံးလီၤ. ဘၣ်ဆၣ်သနာ်က့န့ၣ်န့ၣ် စီၤပီလူးဒုပလီၢ်ပှၤ ပသုတမၤတရီတပါက့ၤ ပတၢ်အိၣ်မူလၢ တၢ်ဂ့ၢ်လၢပပာ်ဖျါထီၣ်သ့ၣ်တဖၣ် လၢအမ့ၢ်ဝဲဒၣ် တၢ်စံးတၢ်ကတိၤသ့ၣ်တဖၣ် ဒီးတၢ်ဖံးတၢ်မၤသ့ၣ်တဖၣ် တၢ်အဲၣ်တၢ်ကွံတၢ်စူၢ်တၢ်နာ် လၢတၢ်စီတၢ်ဆှံအပူၤသ့ၣ်တဖၣ်တဂ့ၤအီၤန့ၣ် မ့ၢ်တၢ်လၢအရ့ဒိၣ်လီၤ. ဒီး လံာ်မဲာ်ဖျၢၣ်ခံဖျၢၣ်တဖျၢၣ်လၢအမ့ၢ်ဝဲဒၣ် O လၢအမ့ၢ်ဝဲဒၣ် opportunity လၢအမ့ၢ်ဝဲဒၣ်တၢ်ခွဲးဂ့ၤယာ်ဘၣ်. ပမ့ၢ်ကွၢ်က့ၤ တၢ်ဆၢကတီၢ်ခဲအံၤဒုန့ၣ်န့ၣ် ပမ့ၢ်ကွၢ်က့ၤလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် ပဒိၣ်ထီၣ်ဘၣ်ပဆၢပကတီၢ်အံၤန့ၣ်န့ၣ် မ့ၢ်တၢ်လၢ အခွဲးအယာ်သ့ၣ်တဖၣ်အိၣ်လၢပစုပူၤခဲလၢာ်လီၤ. တၢ်လၢပအဲၣ်ဒိးမၤ, တၢ်လၢပအဲၣ်ဒိးဆၢတဲာ်, တၢ်လၢပအဲၣ်ဒိးထီၣ်, တၢ်လၢပအဲၣ်ဒိးသုးကျဲၤ, တၢ်ခဲလၢာ်န့ၣ်န့ၣ် အိၣ်လၢပဝဲသ့ၣ်တဖၣ် ပကဃုထၢပတၢ်ခွဲးတၢ်ယာ်သ့ၣ်တဖၣ်အပူၤလီၤ. အဃိဒီးဖဲလၢလံာ်အ့းဖ့းစူးအဆၢဒိၣ် 5 အဆၢဖိ 18 ပကထံၣ်ဘၣ်က့ၤဝဲဒၣ် ပှ့ၤက့ၤအဆၢကတီၢ်သ့ၣ်တဖၣ် မုၢ်နံၤသ့ၣ်တဖၣ်န့ၣ် မ့ၢ်အအၢအသီလီၤ. တနံၤညါအံၤလၢမုၢ်နံၤသ့ၣ်တဖၣ် အအၢအသီပူၤန့ၣ်န့ၣ် ပကဃုပတၢ်ခွဲးတၢ်ယာ်ဒ်လဲၣ်. အဝဲအံၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်လၢသူၣ်ဘီၣ်သးစၢ်သ့ၣ်တဖၣ် ပထံၣ်ဘၣ်က့ၤဝဲဒၣ် ခဲအံၤလၢသူၣ်ဘီၣ်သးစၢ်သ့ၣ်တဖၣ် ခီဖျိလၢဃုတၢ်ခွဲးတၢ်ယာ် လၢအကျဲသ့ၣ်တဖၣ် အကမၣ်အဃိသတးဒီးန့ၣ်န့ၣ် တၢ်အိၣ်မူသ့ၣ်တဖၣ်န့ၣ်န့ၣ် ကဲထီၣ်က့ၤဝဲဒၣ်တၢ်မဲာ်ဆှးသ့ၣ်တဖၣ်အိၣ်ဝဲဒၣ်အါမး, တၢ်လုၢ်က့ၤဝဲဒၣ်တၢ်မုာ်တၢ်ပျီၤ တၢ်လုၢ်က့ၤဝဲဒၣ်ကျိၣ်စ့လၢအကျိၤအကျဲတဘၣ် လၢကျဲဖးဖီသ့ၣ်တဖၣ်အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ် ပမ့ၢ်တဲလၢအဝဲသ့ၣ်အဂီၢ်ဒီးတၢ်ခွဲးတၢ်ယာ်လီၤ. ဘၣ်ဆၣ်သနာ်က့န့ၣ် တနံၤညါအံၤတၢ်ခွဲးတၢ်ယာ်န့ၣ် အိၣ်ဒီးတၢ်တာ်တၢ်ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်အိၣ်ဝဲဒၣ်အါမး, လၢတၢ်လၢကမၤဒိၣ်ထီၣ်ထီထီၣ်ပတၢ်အိၣ်မူအိၣ်ဝဲဒၣ်အသိးဒီး တၢ်ခွဲးတၢ်ယာ်လၢကမၤလီၤရဲၣ်လီၤစၢၤက့ၤ ပတၢ်အိၣ်မူသကဲးပဝးသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်လၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးလံာ်မဲာ်ဖျၢၣ်ခံဖျၢၣ်တဖျၢၣ်လၢအမ့ၢ်ဝဲဒၣ် U လၢအမ့ၢ်ဝဲဒၣ် uniqueness လၢအမ့ၢ်ဝဲဒၣ် တၢ်တဒ်သိးလိာ်သး, တၢ်ဒ်သိးတအိၣ်, ပအဲၣ်ဒိးတဲဝဲဒၣ်လၢ ပကတဲဒ်လဲၣ်, တနံၤညါအံၤ သူၣ်ဘီၣ်သးစၢ်သ့ၣ်တဖၣ် အတၢ်အိၣ်မူအတၢ်လၢ်သ့ၣ်တဖၣ် တဂၤဒီးတဂၤတဒ်သိးဘၣ်, တဒ်သိးဘၣ်. ဘၣ်တဘျီဃီ ပှၤတဂၤအံၤအတၢ်အိၣ်မူ နကလဲၤကွၢ်ဒီး ပကတဲဒ်လဲၣ် ဒ်သိးပယီၤဖိတဲ နအါကၢ်ဒုးန့ၣ်, ဘၣ်ဆၣ်သနာ်က့န့ၣ်န့ၣ် နကလဲၤပာ်ပသ့ နသး serious လၢအဝဲအတၢ်မၤဘၣ်အဃိသတးဒီး နကလူၤအီၤဒုးန့ၣ်န့ၣ် နတၢ်တဒ်သိးလၢအဝဲန့ၣ်န့ၣ်န့ၣ် နမၤဒ်သိးဒီးအီၤဒုးတသ့ဘၣ်. ဘၣ်ဆၣ်သနာ်က့လၢတၢ်တဒ်သိးဝဲအံၤအဖီခိၣ်န့ၣ် နတၢ်လီၤဆီန့ၣ်န့ၣ် နကဘၣ်မၤ ဒ်နမၤသ့အသိး, ဘၣ်တဘျီဃီဝဲ ပဟဲက့ၤဒိၣ်လီၤဘၣ်လီၤ လၢသူၣ်ဘီၣ်သးစၢ်သ့ၣ်တဖၣ်, ပဟဲက့ၤဒိၣ်လီၤဘၣ်လၢသူၣ်ဘီၣ်သးစၢ် အစိၤဆၢကတီၢ်အဘၢၣ်စၢၤနာ်က့ ပဟဲက့ၤဒိၣ်ထီၣ်ဘၣ်. ဘၣ်တဘျီဃီပကွၢ်ပအါကၢ်ပသ့ပှၤတဂၤလၢအတၢ်ဖံးတၢ်မၤအဖီခိၣ်, လၢအဝဲအတၢ်အိၣ်မူအတၢ်လၢ်လၢ အတၢ်သ့တၢ်ဘၣ်အဖီခိၣ်လီၤ. ဘၣ်ဆၣ်သနာ်က့န့ၣ် ပတသ့ဒ်သိးအီၤဘၣ်. တဘျီတခီၣ်ဒုးန့ၣ်န့ၣ် ပှၤထိၣ်သတြီၤပှၤလၢပှၤတဂၤအံၤဒုးန့ၣ်န့ၣ် မၤဝဲထဲအံၤန့ၣ် မၤသုမၤတန့ၢ်ယဲၢ် န့ၣ် တၢ်သ့ၣ်တဖၣ်အံၤဒုးန့ၣ်န့ၣ် ဘၣ်သ့ၣ်သ့ၣ် တၢ်လၢဟဲနုာ်လီၤလၢတၢ်အဘၢၣ်ကဝီၤသ့ၣ်တဖၣ်ဒုးဟဲအိၣ်ဒီးပဝဲသ့ၣ်တဖၣ်အိၣ်ဝဲဒၣ်အါမး. ဘၣ်ဆၣ်သနာ်က့န့ၣ်န့ၣ် အလီၢ်အိၣ်လၢတၢ်တဒ်သိးဝဲအံၤန့ၣ်န့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်န့ၣ် ပကဘၣ်ဟံးဃာ်ဂၢၢ်ကျၢၤက့ၤလၢ ပတၢ်မ့ၢ်တၢ်လၢအမ့ၢ်ဝဲဒၣ် ပတၢ်လၢ်လၢပသ့ၣ်ညါလီၤက့ၤလၢပတၢ်ဂံၢ်ဆူၣ်ဘါဆူၣ်န့ၣ်မ့ၢ်တၢ်မနုၤလဲၣ်န့ၣ်န့ၣ်, လၢပတၢ်ဂံၢ်ဆူၣ်ဘါဆူၣ်အဖီခိၣ်န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးဒ်ပတၢ်ဂံၢ်ဆူၣ်ဘါဆူၣ်အိၣ်ဝဲဒၣ်အသိးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကတိၤလၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးန့ၣ်လီၤ. တၢ်ဂ့ၢ် လံာ်မဲာ်ဖျၢၣ်လၢအမ့ၢ်ဝဲဒၣ် လွံၢ်ဖျၢၣ်တဖျၢၣ် လၢအမ့ၢ်ဝဲဒၣ် T လၢအမ့ၢ်ဝဲဒၣ် transform တၢ်ဂ့ၢ်လၢအမ့ၢ်ဝဲဒၣ်တၢ်လဲလိာ်က့ၤ လၢအမ့ၢ်ဝဲဒၣ်ပျိာ်လဲဆီတလဲ, ပအဲၣ်ဒိးတဲဝဲဒၣ် တနီၤနီၤဒုးန့ၣ် conform အဲၣ်ဒိးဒ်သိးပတဲတၢ်ကတိၤခါန့ၣ်ဂၢ်လိာ်သး, အဲၣ်ဒိးဒ်သိးလိာ်သး အဒိပကွၢ်က့ၤဝဲဒၣ်ပှၤ တၢ်ဆၢကတီၢ်တၢ်မၤအသးသ့ၣ်တဖၣ်အံၤ လၢခ့ခါတၢ်အိၣ်သးသ့ၣ်တဖၣ်အံၤန့ၣ်န့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် အဲၣ်ဒိးဟး ပကတဲဒ်လဲၣ် မၤဂၢ်လိာ်သးဒီး ပှၤလၢအဝဲသ့ၣ် ကွၢ်ဝဲဖျါဝဲလၢအမဲာ်သ့ၣ်တဖၣ် တလိၣ်လၢ ပကဂၢ်လိာ်သးလၢအကျဲအတဘၣ်ဘၣ်. တၢ်လၢပကဘၣ်လဲလိာ်ဆီတလဲပျိာ်လဲသ့ၣ်တဖၣ်ဒုးန့ၣ်န့ၣ် ကအိၣ်လီၤ. အဃိဒီး တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ဆၢထၢၣ်ဒူဒူ လၢတနံၤညါအံၤ လၢဆၢကတီၢ်တၢ်အိၣ်သး လၢတၢ်မနုၤအဃိယအဲၣ်ဒိးတဲလဲၣ်န့ၣ် ပမ့ၢ်ကွၢ်က့ၤ တၢ်အိၣ်သးခ့ခါအံၤအဆၢကတီၢ်န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် တၢ်လၢပအဲၣ်ဒိးတဲဝဲဒၣ်လၢ ပှၤလၢလူၤပိာ်ထွဲမၤပိာ်ထွဲသ့ၣ်တဖၣ်မ့ၢ်နီၤ, လၢတၢ်မနုၤအဖီခိၣ်လဲၣ်သ့ၣ်တဖၣ်န့ၣ်န့ၣ် ပကထံၣ်ဘၣ်က့ၤခဲအံၤသူၣ်ဘီၣ်သးစၢ်တနီၤနီၤန့ၣ်န့ၣ် အပိာ်မုၣ်သ့ၣ်တဖၣ်နာ်က့န့ၣ် အိၣ်မီၣ်ထူ ဒီးပထံၣ်ဘၣ်က့ၤဝဲဒၣ်အါဒၣ်တက့ၢ် လူၤကွၢ်လိဝဲဒၣ်, ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်န့ၣ် မုၢ်မဆါတနံၤညါကဲထီၣ်က့ၤဒ်တၢ်ဆဲးတၢ်လၤ, လၢညါခီန့ၣ်န့ၣ် ဘၣ်အိၣ်ထဲမိၢ်ပၢ်ခိၣ်နၢ်ခိၣ်ဃၢၤကသ့ၣ်ညါ, မ့ၢ်အီနာ်က့အီလီၤ ဘၣ်ဆၣ်သနာ်က့န့ၣ် တဖျါဖျိဖျိဖျါဖျါဘၣ်. မုၢ်မဆါတနံၤညါအံၤကဲထီၣ်က့ၤဝဲဒၣ်ဒ်တၢ်ဆဲးတၢ်လၤတဘီန့ၣ်န့ၣ် ဖျါဒ်သိးလၢအဝဲသ့ၣ်အဂီၢ်န့ၣ်န့ၣ် တၢ်တခါအံၤတမ့ၢ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်လၢၤဘၣ်. ပထံၣ်ဘၣ်က့ၤဝဲဒၣ်တနီၤနီၤစိၤ ပှၤဟးလ့ၣ်ပသ့ၣ် vice သ့ၣ်တဖၣ်လၢအကီၢ်ဟးဝဲဒၣ်, ပထံၣ်ဘၣ်တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် လၢအဝဲသ့ၣ်ဒုးကဆိကမိၣ်သးဒၣ် လူၤပိာ်ထွဲတၢ်ဆၢကတီၢ် တနီၤနီၤဒုးန့ၣ်န့ၣ် အဲၣ်ဒိးလူၤပိာ်ထွဲ, ပမ့ၢ်တမၤအဃိသတးပခံတမံၤဧါ, တၢ်သ့ၣ်တဖၣ်အံၤ, ဘၣ်ဆၣ်သနာ်က့န့ၣ်န့ၣ် တၢ်လၢပကဘၣ်ဆီတလဲ ပမ့ၢ်တဒ်သိး လံာ်စီဆှံလံာ်ရိမ့ၤအဆၢဒိၣ် 12, လံာ်ရိမ့ၤအဆၢဒိၣ် 12 အဆၢဖိ 2 ဒုးန့ၣ်န့ၣ် အဝဲပာ်ဖျါန့ၢ်ပှၤလၢ ဘၣ်ဃးဒီး ကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် တဲဝဲဒၣ်ဒ်လဲၣ်န့ၣ်န့ၣ်, ဒီးသုတအိၣ်ဒီးပှၤအအံၤတဃၣ်ဖိအက့ၢ်အဂီၤတဂ့ၤလဲၣ်. မ့မ့ၢ်လဲလိာ်သုက့ၢ်သုဂီၤလၢ တၢ်မၤက့ၤသုသးအသီ, ဒ်သိးသုကမၤကွၢ်ယွၤအတၢ်ဘၣ်သးလၢအမ့ၢ်တၢ်ဂ့ၤ, ဒီးလၢပဂ့ၤအဲၣ်ဒိး ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. စီၤပီလူးဒုးအဝဲပာ်ဖျါဝဲဒၣ် ပထံၣ်ဘၣ်က့ၤဝဲဒၣ် do not conform လၢ တမ့ၢ်လၢပကဘၣ်လူၤပိာ်ထွဲဝဲဒၣ်ဒ်သိးဒီးကဘၣ်ဂၢ်လိာ်သးစၢ်မျိုးဘၣ်. တၢ်လၢပကဘၣ် မ့ၢ်တဂၢ်ဒီးအဝဲသ့ၣ်ဘၣ်ဆၣ်သနာ်က့န့ၣ် ပကဘၣ်က့ၤကွၢ်က့ၤဝဲဒၣ်လၢကစၢ်ယွၤအကလုၢ်ကထါ ဒ်သိးမုၢ်ကပတဲလီၤ. လၢညါတၢ်ထံကီၢ်တၢ်အိၣ်သးတၢ်ဘၣ်လီၢ်ဘၣ်စးအဆၢကတီၢ်န့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် နကွၢ် အိၣ်ဘံၣ်အိၣ်ဘၢ ဘၣ်ဆၣ်သနာ်က့ တနံၤညါအံၤ ဖျိဖျိဖျါဖျါလၢသူၣ်ဘီၣ်သးစၢ် တမ့ၢ်ထဲလၢသူၣ်ဘီၣ်သးစၢ်ဘၣ်. တၢ်တၤကျိၣ်တၤစ့ တၢ်မၤဝဲဒၣ်လၢ တၢ်မုၢ်ကျိၤဝဲၤကွာ်သ့ၣ်တဖၣ်လၢအတဘၣ်ကျဲသ့ၣ်တဖၣ်န့ၣ်န့ၣ် ပှၤမၤတၢ်လၢကျဲကတ့ၢ် ကျဲကစု ကျဲစုကပိာ်လိၤသ့ၣ်တဖၣ်အိၣ်ဖျါလီၤ. အိၣ်ဖျါလီၤ. ထံတမုၢ်ကီၢ်တမုၢ်န့ၣ် လဲၤတကျိၤ, အဝဲသ့ၣ်အတၢ်မၤနာ်က့ မၤဝဲဒၣ်ဖျိဖျိဖျါဖျါတကျိၤလီၤ. တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပကထံၣ်ဘၣ်စ့ၢ်ကီးသူၣ်ဘီၣ်သးစၢ်သ့ၣ်တဖၣ်လၢ တၢ်အီၣ်တၢ်အီတနီၤနီၤစိၤ သူၣ်ဘီၣ်သးစၢ်သ့ၣ်တဖၣ်စိၤ ဟးဖီၣ်ဝဲဒၣ် စိာ်လီၤဝဲဒၣ်ဘံယၤဘူးဟးလၢကျဲမုၢ်ခိၣ် ဒ်သိးပှၤအီတၢ်ဆၢထံ တၢ်သ့ၣ်တဖၣ်အံၤန့ၣ် ပထံၣ်ဘၣ်က့ၤဝဲဒၣ် တၢ်အီမီၢ်ထူသ့ၣ်တဖၣ် ဒ်သိးဒီး တၢ်ဆဲးတၢ်လၤတခါအသိးန့ၣ်ဒီး ဟးဝဲဒၣ်ဖျိဖျိဖျါဖျါသ့ၣ်တဖၣ် ပဝဲသ့ၣ်တဖၣ်အံၤန့ၣ်န့ၣ် ပကဘၣ်ပာ်သူၣ်ပာ်သး တမ့ၢ်လၢပကဘၣ် ပှၤမၤဒ်အံၤအဃိသတးဒီး ပမ့ၢ်မၤမးခ့ကမ့ၢ်ဒုန့ၣ်န့ၣ် တမ့ၢ်အီၤဘၣ်. တဘျီခီန့ၣ်န့ၣ် ပအိၣ်ဝဲဒၣ်လၢပဘၢၣ်ပကဝီၤသ့ၣ်တဖၣ် တၢ်စီၤအံၤ ပကတဲလဲၣ် တၢ်ဒိၣ်ဘၢသ့ၣ်တဖၣ်အဃိန့ၣ်ဒီး တၢ်သ့ၣ်တဖၣ်ဒုန့ၣ်န့ၣ် ကဲထီၣ်ဘၣ်က့ၤဝဲဒၣ် အိၣ်ဝဲဒၣ်မ့ၢ်နီၤ. တနီၤနီၤသူၣ်ဘီၣ်သးစၢ်အါတက့ၢ် ပှၤသံကွၢ်ဝဲဒၣ် သူၣ်ဘီၣ်သးစၢ်လၢသုကသံၣ်မူၤဘှီးသ့ၣ်တဖၣ်န့ၣ်န့ၣ် အါဒၣ်တက့ၢ်လၢတံၤသကိးအတၢ်ဒိၣ်ဘၢသ့ၣ်တဖၣ် အတၢ်ရ့တံၤရ့သကိးအတၢ်ဒိၣ်ဘၢသ့ၣ်တဖၣ်အဖီခိၣ်န့ၣ်န့ၣ် အဝဲသ့ၣ်န့ၣ်န့ၣ် မၤဘၣ်ဝဲသ့ၣ်တဖၣ်အိၣ်ဝဲဒၣ်အါ. အဝဲန့ၣ်အဖီခိၣ်န့ၣ်န့ၣ် ပဝဲသ့ၣ်တဖၣ် လၢမ့ၢ်ခရံာ်ဖိသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်ပလီၢ်ပသးမ့ၢ်တၢ်လၢအရ့ဒိၣ်လီၤ. တၢ်ဂ့ၢ်လၢအကတၢၢ်လၢမ့ၢ်ဝဲဒၣ် H လၢမ့ၢ်ဝဲဒၣ် hope, hope အဝဲန့ၣ်န့ၣ် မ့ၢ်ဝဲဒၣ်ပတၢ်မုၢ်လၢ်. ပှၤသူၣ်ဘီၣ်သးစၢ်ကိးဒံနီၢ်ဂၤဒဲးအိၣ်ဒီးအတၢ်မုၢ်လၢ်လီၤ. မုၢ်တနံၤအဲၣ်ဒိးကဲတၢ်မနုၤန့ၣ်န့ၣ် အိၣ်ဒီးအဝဲသ့ၣ်အခိၣ်နူာ်ပူၤတၢ်တိာ်ပာ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢပတၢ်မုၢ်လၢ်အပူၤဒုန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ သ့ၣ်ညါဝဲဒၣ်ပတၢ်မုၢ်လၢ်အခီၣ်ထံး မ့ၢ်ဒၣ် ပကစၢ်ယွၤလီၤ. အဃိဒီး လံာ်ရိမ့ၤအဆၢဒိၣ် 12 အဆၢဖိ 12 ဒုတဲဝဲဒၣ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တၢ်မုၢ်လၢ်တကတၢၢ်ထဲလၢ တၢ်မုၢ်လၢ်ဘၣ်. တၢ်မုၢ်လၢ်န့ၣ်န့ၣ် အရ့ဒိၣ်ကတၢၢ်လၢတၢ်ထုကဖၣ်သပှၢ်ပှၢ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤ လၢတၢ်ဟ့ၣ်ဂံၢ်ဘါတဆံးတက့ၢ်အံၤအဖီခိၣ်န့ၣ်န့ၣ် သးအိၣ်တဲဒ်သိးမုၢ်ကပတဲလီၤ. မုၢ်မဆါတနံၤညါအံၤလၢတၢ်အိၣ်သးတၢ်မၤသးသ့ၣ်တဖၣ် နဘၣ်လဲၤဝဲဒၣ်လၢတၢ်ခံး တၢ်နာ်အကျဲသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပှၤအိၣ်ဝဲဒၣ်ကလုာ်ကလုာ်အမျိုးမျိုးလီၤ. ပှၤအိၣ်ဝဲဒၣ်ကလုာ်ကလုာ်အမျိုးမျိုးအဃိသတး ပှၤမၤအဃိပဘၣ်မၤသု, ပသုတမ့ၢ်တဂ့ၤ. ပယီၤတၢ်ကတိၤလၢအိၣ်ဝဲဒၣ်တခါမး လၢမ့ၢ်ဝဲဒၣ် မိုးခါယံၤ, တၢ်ကတိၤဝဲန့ၣ်ဒုးဘၣ်တၢ်သူဝဲဒၣ်အကျိၤကွာ်ဝဲဒၣ်အါမး, တနီၤနီၤသူဝဲဒၣ်လၢထံဂ့ၢ်ကီၢ်ဂ့ၢ်အတၢ်အိၣ်သးအိၣ်ဝဲဒၣ်. တၢ်ဂ့ၢ်အံၤန့ၣ်န့ၣ် အဲၣ်ဒိးတဲဝဲဒၣ်တၢ်တဲတခါလၢ ထံတဘ့ၣ်ကီၢ်တဘ့ၣ်ဝဲန့ၣ်န့ၣ် မၤသးဒ်သိးဒီး ပကတဲဒ်လဲၣ် မူခိၣ်ကဟဲဆူ မူခိၣ်ထံအခၣ်, ဒီးမူခိၣ်ထံအခၣ်န့ၣ် ပှၤမ့ၢ်အီန့ၣ်န့ၣ် ပှၤကပျုၢ်ခဲလၢာ်လီၤ. ဖဲန့ၣ်န့ၣ် ပှၤကွၢ်တၢ်ကူၣ်ဘၣ်ကူၣ်သ့တဂၤန့ၣ်န့ၣ် အဝဲတဲဘၣ်စီၤပၤဒီး စီၤပၤန့ၣ်ပာ်ဖှိၣ်ဝဲဒၣ်ထံအဂ့ၤသ့ၣ်တဖၣ်, ဒီးဖဲန့ၣ်န့ၣ် မူခိၣ်စူၤဒီးပှၤလၢအီဘၣ်ဝဲဒၣ်ထံအခၣ်သ့ၣ်တဖၣ်န့ၣ် ထံဖိကီၢ်ဖိသ့ၣ်တဖၣ်ပျုၢ်ခဲလၢာ်လီၤ. ပျုၢ်ခဲလၢာ်အဃိန့ၣ်ဒီး အိၣ်ထီၣ်တ့ၢ်ဝဲဒၣ်စီၤပၤဒီး မ့ၢ်ကဲပှၤလၢကူၣ်လိာ်တၢ်လၢကွၢ်န့ၢ်အီၤ နခး န့ၣ်ဘ့ၣ်ဒ့ၣ်တဂၤလီၤ. အိၣ်ထီၣ်တ့ၢ်အဝဲသ့ၣ်လီၤ. အဝဲသ့ၣ်န့ၣ် တပျုၢ်ဘၣ်. ပှၤလၢအီဒၣ်ထံဖိကီၢ်ဖိခဲလၢာ်ပျုၢ်အဃိသတးဒီး ပှၤခဲလၢာ်လၢအပျုၢ်န့ၣ် ထံၣ်ပှၤခံဂၤဒ်အမ့ၢ်အပျုၢ်, ဆိဒီး ကက့ၤပၢက့ၤဝဲဒၣ်အထံဖိကီၢ်ဖိသ့ၣ်တဖၣ်ဒုးတသ့လၢၤဘၣ်. ဘၣ်မနုၤလဲၣ် ပှၤခဲလၢာ်ပျုၢ်လံ, အဘၣ်ဒၣ်အဝဲသ့ၣ်ခံဂၤလီၤ. ခီဖျိလၢအဘၣ်ဒၣ်ခံဂၤအဃိသတးဒီး ပှၤခဲလၢာ်ဆိကမိၣ်သးဒ်အပျုၢ်, အဃိန့ၣ်ဒီးအဝဲသ့ၣ်န့ၣ်န့ၣ် ဘၣ်အီက့ၤဝဲဒၣ်ထံအခၣ်ဒီး ဘၣ်မၤပျုၢ်က့ၤအသးမး ကဲလီၤက့ၤတၢ်ဒ်သိးသိး. ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်ဒုး ပသုတမ့ၢ်ဒ်န့ၣ်တဂ့ၤ. လၢကစၢ်ယွၤအဂီၢ် ဒ်ပမ့ၢ်သူၣ်ဘီၣ်သးစၢ်သ့ၣ်တဖၣ်အသိး ဒ်သိးမုၢ်ကပတဲလီၤ, လၢတၢ်တဂ့ၤ လၢတၢ်မၤတၢ်သ့ၣ်တဖၣ်အံၤအဖီခိၣ် ဒ်သိးမုၢ်ကပတဲ တၢ်မုာ်တၢ်ဘှီး တၢ်အီတၢ်အီၣ်သ့ၣ်တဖၣ် အိၣ်ဖျါအိၣ်ဖျိ ဒ်သိးဒီးခ့ဆဲးဆဲးအဃိသတးဒီး ပမ့ၢ်မၤမးဒီး ပကမ့ၢ်ပှၤသ့ၣ်တဖၣ်လၢခ့မံၤ ပလူၤထီၣ်ဝဲဒၣ်တၢ်ဆၢကတီၢ်တုၤတဂ့ၤ. အလီၢ်ဝဲဒၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ် ပကပာ်သူၣ်ပာ်သးစ့ၢ်ကီးန့ၣ်လီၤ. မ့ၢ်တၢ်ဟ့ၣ်ဂံၢ်ဘါတဆံးတက့ၢ် လၢဟါဒီးဆၢကတီၢ်နၣ်ရံၣ်အံၤ မ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ် ဃုာ်ဒီးသူၣ်ဘီၣ်သးစၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ် တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သရၣ်ကျိၤဝါလၢဟ့ၣ်ခီဟ့ၣ်နီၤ လုၢ်အီၣ်လုၢ်အီပှၤလၢကစၢ်အကလုၢ်ကထါလၢလၢပှဲၤပှဲၤ, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢနၤလီၤပှၤဟံၣ်ဖိကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. ဆိပှၤကလုၢ်ထီၣ်န့ၢ်ပှၤတိၢ်မၤဘူၣ်ဒ့ မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်ထူကံၢ်မဲန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. လၢပတၢ်အိၣ်မူပူၤ နဆိၣ်ဂ့ၤပှၤ နပာ်မူပှၤ နအံးထွဲကွၢ်ထွဲပှၤအဃိန့ၣ်လီၤ. ပဟဲဘူၣ်ထီၣ်ဘါထီၣ်နၤတဘျီအံၤစ့ၢ်ကီး ပတဟဲခီလီၤဘၣ်. ပဟဲစိာ်စ့ၢ်ကီးတၢ်မၤဘူၣ်ဖိတဆံတက့ၢ်န့ၣ်လီၤ. တၢ်မၤဘူၣ်ဖိအံၤမ့ၢ်တကဆှီဘၣ်ဒီး မၤကဆှီဒီးသုးလၢ်ဘၣ်အီၤလၢ နဘီနမုၢ်တၢ်ဒိၣ်ထီၣ်လၢထီထီၣ်ဝဲန့ၣ်တက့ၢ်. ဆူဖိလၢဟ့ၣ်တၢ်ကိးခီဒဲး ကဘၣ်ဆိၣ်ဂ့ၤဆိၣ်ဝါတက့ၢ်. လၢခရံာ်ပဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလူးဖိလၢအမူ, ဒီးစံးဘျုးဘၣ်ပှၤလၢဒ့တၢ်မ့ၢ်ဂ့ၤ, စံးဘျုးဘၣ်ပဒီပုၢ်ဝဲၢ်မုၣ်လၢလူၤထီၣ်န့ၢ်ပှၤဒိၣ်မးဘူၣ်န့ၣ်လီၤ. ခဲအံၤမ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ဆိစံးဘျုးဘၣ်ကစၢ်ယွၤဒ်ပဃ့တ့ၢ်အီၤအသိး, ဟဲလီၤဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ခီၣ်ထံးအခၢၣ်သးအကတၢၢ်လဲၤအသးဂ့ၤဂ့ၤဘၣ်ဘၣ်, ပစံးဘျုးဘၣ်ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါမ့ၢ်ဂ့ၤ, ပှၤလၢဒ့န့ၢ်ပှၤတၢ်မ့ၢ်ဂ့ၤ, ပှၤလၢအဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးစံးဘျုးဆိပာ်ပသရၣ်ဒိၣ်လၢကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, ဒီးဆိၣ်ဂ့ၤဘျၣ်တၢ်မ့ၢ်ဂ့ၤ, ဒီးအဒိၣ်အါစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတစၢၤ, မ့ၢ်ဝံၤဒီးပသရၣ်ဒိၣ် Wallace မၠး ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲကဆိၣ်ဂ့ၤဘျၣ်တၢ်န့ၣ်လီၤ. ပဃ့ဘါထုကဖၣ်သကိး လၢပှဲၤဒီးတၢ်အဲၣ် ပပၢ်သးဘိစီဆှံကစၢ်ယွၤဧၢ, ပစံးဘျုးက့ၤနဘျုးနဖှိၣ် မ့ၢ်လၢနမၤဘၣ်ပှၤလၢတၢ်ဂ့ၤအါမံၤအဃိန့ၣ်လီၤ. နဟ့ၣ်ပှၤမုၢ်နံၤလီၤဆီလၢပကဘူၣ်သကိးဘါသကိး စံးထီၣ်ပတြၢၤကစၢ်အဘျုးအဖှိၣ် ဒ်မ့ၢ်မုၢ်အိၣ်ဘှံးနံၤ ဒီးတနံၤညါအံၤ စးထီၣ်လၢမုၢ်ဂီၤဆၢကတီၢ် တုၤလၢမုၢ်ဟါဆၢကတီၢ် ပဘူၣ်ထီၣ်ဘါထီၣ်ဘၣ်ကစၢ် လၢတၢ်သဘျ့တကတီၢ်ဘၣ်တကတီၢ်, ပှဲၤဒီးတၢ်ဂံၢ်တၢ်ဘါ, အိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ်, ဒီးနၣ်ရံၣ်အံၤ ကစၢ်ကတဲာ်ကတီၤန့ၢ်ပှၤ ဟါတၢ်ဘါလၢမ့ၢ်သးစၢ်အတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါန့ၣ်လီၤ. ပၢ်သးဘိစီဆှံကစၢ်ယွၤဧၢ, ပစံးဘျုးနၤလၢ နဟ့ၣ်ပှၤ ပတၢ်အိၣ်မူအိၣ်ဂဲၤအဆၢကတီၢ်တကတီၢ်လၢအမ့ၢ်သးစၢ်, ဒီးပကအိၣ်မူဒ်သးစၢ်အသိး, ဒီးလီၤဆီဒၣ်တၢ် ကစၢ်အကလုၢ်ကထါပာ်ဖျါဝဲ လၢမုၢ်ဟါနၣ်ရံၣ်အံၤ ဒ်ပနၢ်ဟူတ့ၢ်လံအသိး, နမ့ၢ်တၢ်ကပီၤ, ဒီးပမ့ၢ်ပှၤသ့ၣ်တဖၣ်လၢအကဲထီၣ်လၢနၤ, ဒီးပမ့ၢ်ပှၤသ့ၣ်တဖၣ်လၢအနာ်နၤ, သ့ၣ်ညါနၤလၢနမ့ၢ်တၢ်ဘၣ်တ့ကစၢ်, အဃိဒီးပမ့ၢ်တၢ်ကပီၤသ့ၣ်တဖၣ်လီၤ. ကစၢ်ကလုၢ်ကထါသိၣ်လိပှၤလၢ ပကဘၣ်လဲၤတၢ်ဒ်တၢ်ကပီၤဖိအသိးလီၤ. ပၢ်သးဘိစီဆှံကစၢ်ယွၤဧၢ, စိၤဆၢကတီၢ်ခဲအံၤ ပမ့ၢ်ကွၢ် ပခိၣ်ပဃၢၤဝးဝး လၢပထံလီၢ်ကီၢ်ပူၤအံၤဒီး လီၤဆီဒၣ်တၢ်သးစၢ် အတၢ်အိၣ်မူအိၣ်ဂဲၤအဆၢကတီၢ်အံၤ ပှဲၤလုာ်ကွံာ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ထံကီၢ်တၢ်အိၣ်သးအဖီခိၣ် သူၣ်ဘီၣ်သးစၢ်သ့ၣ်တဖၣ် ဘၣ်ဃ့ၢ်မှံဟးဖျိးလီၤ. ဘၣ်ဃ့ၢ်ပူၤဖျဲးအသးလီၤ. ဘၣ်လဲၤဆူထံဂၤကီၢ်ဂၤလီၤ. ပၢ်ယွၤဧၢ, ပတအိၣ်ဘၣ်လၢပထံပကီၢ်လၢတၢ်သဘျ့အပူၤလၢသးစၢ်အဆၢကတီၢ်, ဒီးပတအိၣ်မူဘၣ်ဒ်သးစၢ်အလၤကပီၤဒၣ်ဝဲအသိးဘၣ်. ဘၣ်ကွၢ်ဆၢၣ်မဲာ်တၢ် လၢထံဂ့ၢ်ကီၢ်ဂ့ၢ်တမျိုး, ဒီးလၢသးစၢ် အတၢ်ဘၣ်ဃးဒီး အတၢ်ဘၣ်ထွဲဒီးတၢ်လ့တၢ်ပစီတပူၤ အါထီၣ်လၢ တၢ်ကပီၤစၢ်လီၤဒီးတၢ်ခံးတၢ်နၤအိၣ်ဝးတရံးပှၤအဃိန့ၣ်လီၤ. ပၢ်ယွၤဧၢ, လီၤဆီဒၣ်တၢ်သးအိၣ်ဃ့ထီၣ်တၢ်လၢ သးစၢ်လၢ အိၣ်လၢပထံလီၢ်ကီၢ်ပူၤသ့ၣ်တဖၣ် လၢအသ့ၣ်ညါနၤမ့ၢ်ဂ့ၤ, တသ့ၣ်ညါနၤမ့ၢ်ဂ့ၤ, ပၢ်ယွၤဧၢ, အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢအဒီတဒၢအသး ခီဖျိလၢအတၢ်စူၢ်တၢ်နာ် ဒီးတၢ်သ့ၣ်ညါကစၢ်ယွၤ လၢအတၢ်အိၣ်မူအဂဲၤအပူၤ, ဒီးလဲၤတၢ်ဒ်တၢ်ကပီၤဖိအသိး, ဒီးကစၢ်အကလုၢ်ကထါကမ့ၢ်တၢ်ကပီၤလၢအဝဲသ့ၣ်အဂီၢ်, လၢအလ့အဝဲသ့ၣ်အကျဲကသ့အဂီၢ်န့ၣ် မၤစၢၤဘၣ်တက့ၢ်. သးစၢ်မ့ၢ်ပှၤသ့ၣ်တဖၣ်လၢအိၣ်ဒီးဂံၢ်ဘါလီၤ. သးစၢ်မ့ၢ်ပှၤသ့ၣ်တဖၣ်လၢ အမ့ၢ်ပှၤသ့ၣ်တဖၣ်လၢ အိၣ်ဒီးဂံၢ်ဘါအသိးန့ၣ် တၢ်လၢအမၤဝဲသ့ၣ်တဖၣ်န့ၣ် အဲၣ်ဒိးမၤဝဲလၢ တၢ်သူၣ်ဆူၣ်သးဆူၣ်လၢတၢ်ဂံၢ်တၢ်ဘါအလၢအပှဲၤလီၤ. အဃိဒီး သးစၢ်သ့ၣ်တဖၣ် အတၢ်အိၣ်အသးအံၤန့ၣ် သုတမ့ၢ်တၢ်တမံၤလၢအကဲထီၣ်တၢ်ဂံၢ်တၢ်ဘါလၢတၢ်ခံးတၢ်နၤအဂီၢ်တဂ့ၤ. ကမ့ၢ်ဒၣ်ဝဲတၢ်ဂံၢ်တၢ်ဘါလၢတၢ်ကပီၤအဂီၢ်, ဒီးလ့အကျဲဒၣ်ဝဲ တကးဘၣ်လ့ ပှၤဂၤသ့ၣ်တဖၣ်အိၣ်လၢတၢ်ခံးတၢ်နၤအကျဲ, ဒီးကထုးထီၣ်က့ၤပှၤအိၣ်လၢတၢ်ခံးတၢ်နၤဆူတၢ်ကပီၤအကျဲ, ဒီးကလဲၤတၢ်ဒ်မ့ၢ်တၢ်ကပီၤဖိအသိး, ဒီးကဆှၢပှၤဆူကစၢ်ယွၤအခီၣ်ထံးကသ့အဂီၢ်န့ၣ် မၤစၢၤဘၣ်တက့ၢ်. ပၢ်သးဘိစီဆှံကစၢ်ယွၤဧၢ, မုၢ်မဆါတနံၤညါအံၤ လၢပခိၣ်ပဃၢၤဝးဝးန့ၣ် ဘၣ်ဃးဒီး မုၣ်ကီၤလံၢ်အတၢ်ကွဲးတၢ်လွဲ, မုၣ်ကီၤလံၢ်အဂံၢ်အဘါသ့ၣ်တဖၣ်လၢကွဲးလွဲပှၤသူၣ်ဘီၣ်သးစၢ်သ့ၣ်တဖၣ်အိၣ်အါမးလီၤ. တၢ်အီၣ်တၢ်အီ တၢ်မူၤတၢ်ဘှီး တၢ်တၤကျိၣ်တၤစ့, ဒီးပနၢ်ဟူဘၣ်တလီၢ်လီၢ်တလီၢ်လီၢ် လၢပဖိပလံၤတနီၤ လူၤပိာ်ထွဲကျဲဝဲန့ၣ်လီၤ. ဒီးအဝဲသ့ၣ်နီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲတကးဘၣ်, မိၢ်ပၢ်ဒီပုၢ်ဝဲၢ်ဒူၣ်ဖိထၢဖိ တၢ်ကရၢကရိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးလီၤ. အဃိဒီးပၢ်ယွၤဧၢ, ဒ်ပနၢ်ဟူဘၣ်ကစၢ်အကလုၢ်ကထါ လၢအသိၣ်လိပှၤ လၢပဝဲသးစၢ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢဒီတဒၢသး လၢတၢ်သ့ၣ်တဖၣ်အံၤ ခီဖျိလၢကစၢ်အကလုၢ်ကထါ ခီဖျိလၢလဲၤတၢ်လၢတၢ်ကပီၤအကျဲ, ဒီးအိၣ်ရ့ဒီးကစၢ်ယွၤလၢတၢ်အိၣ်မူအဂဲၤအပူၤ, လၢတၢ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ, ဒီးလဲၤခီဖျိဝဲန့ၣ်ကသ့အဂီၢ်န့ၣ် မၤစၢၤဘၣ်တက့ၢ်. ပၢ်သးဘိစီဆှံကစၢ်ယွၤဧၢ, သးစၢ်မ့ၢ်ဒူၣ်ဖိထၢဖိသ့ၣ်တဖၣ်အဂံၢ်ဘါ, သးစၢ်မ့ၢ်တၢ်အိၣ်ဖှိၣ်အဂံၢ်ဘါ, ဒီးနကလုၢ်ကထါပာ်ဖျါဝဲဒၣ် သးစၢ်သ့ၣ်တဖၣ် အစိအကမီၤလၢလံာ်စီဆှံအပူၤသ့ၣ်တဖၣ်လီၤ. တၢ်အကါဒိၣ်ကတၢၢ်တမံၤ, သးစၢ်မ့ၢ်ပှၤသ့ၣ်တဖၣ်လၢ အစိအကမီၤအိၣ်ဝဲဒၣ်, အဂံၢ်အဘါအိၣ်ဝဲဒၣ်, ဒီးအတၢ်အိၣ်မူအဂဲၤန့ၣ် အိၣ်ဒၣ်တမံၤလၢကမၤလၤမၤကပီၤကစၢ်ယွၤ, ခီဖျိလၢလဲၤတၢ်ဒီးနၤလီၤ. အဃိဒီးပၢ်ယွၤဧၢ, ပဝဲသူၣ်စၢ်သးဘီၣ်သ့ၣ်တဖၣ် လၢခ့ခါဆၢကတီၢ်ကီခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အါဝဲအပူၤန့ၣ်, ပကမ့ၢ်ဖိလံၤသးစၢ်သ့ၣ်တဖၣ်လၢအိၣ်ဒီးဂံၢ်ဒီးဘါ, ဒီးပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးကစၢ် လၢပတၢ်အိၣ်မူအဂဲၤအပူၤ, ဒီးကွၢ်ဆၢၣ်မဲာ်တၢ်လၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်န့ၣ် လၢကစၢ်အဂံၢ်ဘါကသ့အဂီၢ်န့ၣ် မၤစၢၤဘၣ်တက့ၢ်. ပၢ်ယွၤဧၢ, သးစၢ်မ့ၢ်တၢ်အိၣ်ဖှိၣ်စုဒုၣ်စုတီၤလီၤ. တၢ်အိၣ်ဖှိၣ်ပာ်ဂံၢ်ပာ်ဘါသးလၢသးစၢ်သ့ၣ်တဖၣ်လီၤ. ခဲမုၢ်ဆ့ၣ်အဝဲသ့ၣ်ကမ့ၢ်ပှၤသးပှၢ်သ့ၣ်တဖၣ်လီၤ. အဃိဒီးဆိၣ်ဂ့ၤဘၣ်သးစၢ်သ့ၣ်တဖၣ် လၢတၢ်အိၣ်ဖှိၣ်ကိးဖူဒဲး လၢအဝဲသ့ၣ်အတၢ်အိၣ်တၢ်ဆိးဒီးအတၢ်အိၣ်မူအဂဲၤအပူၤ ကစၢ်ကလဲၤတၢ်ဒီးအဝဲသ့ၣ်, ကပၢပၢၤအဝဲသ့ၣ်, ကဟ့ၣ်တၢ်ဂံၢ်တၢ်ဘါ ဒီးကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢလဲၤတၢ်လၢ တၢ်မ့ၢ်တၢ်တီအကျဲ, လဲၤတၢ်လၢတၢ်ကပီၤအကျဲ, ဒီးလၢတၢ်အိၣ်မူအဂဲၤအံၤန့ၣ် ကမ့ၢ်စဲဃဲၤတၢ်ဂံၢ်တၢ်ဘါလၢအကဲထီၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအနီၢ်ကစၢ်ဒၣ်ဝဲ, ပှၤအိၣ်လၢအဃၢၤဒူၣ်ဖိထၢဖိသ့ၣ်တဖၣ် မိၢ်ပၢ်ဖံဖုဒီပုၢ်ဝဲၢ်သ့ၣ်တဖၣ်အဂီၢ်, တကးဘၣ်လၢခရံာ်အတၢ်အိၣ်ဖှိၣ်အဂီၢ်ကသ့အဂီၢ်န့ၣ် မၤစၢၤဘၣ်တက့ၢ်. ပၢ်သးဘိစီဆှံကစၢ်ယွၤဧၢ, ပစံးဘျုးဘၣ်နၤလၢနဟ့ၣ်ပှၤသးစၢ်အတၢ်အိၣ်မူအဂဲၤဒီးအဆၢကတီၢ်လီၤ. အဃိဒီးဆိၣ်ဂ့ၤဘၣ်ပပှၤသးစၢ်သ့ၣ်တဖၣ် ကိးနီၢ်ဂၤဒဲး, တနီၤလၢအကျဲကပိာ်ကမၣ်ဝဲသ့ၣ်တဖၣ် သးကညီၤဒီးဒိးထံၣ်ဘၣ်က့ၤအီၤ ကျဲလၢအဘၣ်, ကျဲလၢအမ့ၢ်တၢ်ကပီၤလၢအမ့ၢ်နၤ, ခီဖျိလၢပဝဲသ့ၣ်တဖၣ် ပတၢ်အိၣ်မူအိၣ်ဂဲၤအဃိကသ့အဂီၢ်န့ၣ် မၤစၢၤဘၣ်တက့ၢ်. ပၢ်သးဘိစီဆှံကစၢ်ယွၤဧၢ, လၢပတၢ်အိၣ်မူအိၣ်ဂဲၤအပူၤန့ၣ် တၢ်အကါဒိၣ်ကတၢၢ်န့ၣ် မ့ၢ်ဒၣ် ပကဘၣ်အိၣ်မူဒီးနၤလီၤ. ဒ်မ့ၢ်တစဲဘူးဒီးသ့ၣ်အမုၢ်ဒီး ပဃ့ထီၣ်ကွံာ်ဝဲအသိးန့ၣ်, ပကမ့ၢ်ဒ့လၢအစဲဘူးဒီးသ့ၣ်မုၢ်, ဒီးဖီထီၣ်သးထီၣ်အါ, ခီဖျိလၢပအိၣ်စဲဘူးဒီးကစၢ်ကသ့အဂီၢ်န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ်ခဲလၢာ်, လၢအဝဲသ့ၣ်တၢ်အိၣ်မူအိၣ်ဂဲၤအပူၤန့ၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ, ဃုဆိယွၤအဘီအမုၢ်ဒီးအတၢ်တီတၢ်လိၤ, ဒီးကစၢ်ကဆိၣ်ဂ့ၤမၤလီၤပှဲၤအဝဲသ့ၣ်အတၢ်မိၣ်န့ၢ်သးလီသ့ၣ်တဖၣ်အဂီၢ်န့ၣ်, သိၣ်လိသီလိဒီးနဲၣ်ဘၣ်သးစၢ်သ့ၣ်တဖၣ်အကျဲန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်သးစၢ်သ့ၣ်တဖၣ်, တမ့ၢ်ထဲပထံပကီၢ်ဘၣ်, ထံဂၤကီၢ်ဂၤ, ဒီးသးစၢ်လၢပထံပကီၢ်အိၣ်လၢထံဂၤကီၢ်ဂၤသ့ၣ်တဖၣ်အိၣ်စ့ၢ်ကီး, ကစၢ်ကအိၣ်ဒီးအဝဲသ့ၣ် ကပၢပၢၤအဝဲသ့ၣ်, ခ့ခါဆၢကတီၢ်အတၢ်လဲၤထီၣ်လဲၤထီအံၤန့ၣ် အသုတမ့ၢ်လၢတၢ်ကဲထီၣ်တၢ်ကီတၢ်ခဲလၢ အဝဲသ့ၣ်နီၢ်ကစၢ်ဒၣ်ဝဲအဂီၢ်, ကဲထီၣ်တၢ်တဘၣ်ယွၤအသးတဂ့ၤ, ကမ့ၢ်ဒၣ်ဝဲတၢ်လၢအကဲထီၣ်တၢ်ဘၣ်ယွၤအသးဒီးတၢ်မၤလၤမၤကပီၤကစၢ်န့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်သးစၢ်သ့ၣ်တဖၣ်, ဆိၣ်ဂ့ၤဘၣ်တၢ်အိၣ်ဖှိၣ်တဖုအံၤ, ဒီးဆိၣ်ဂ့ၤဘၣ်မိၢ်ပၢ်သ့ၣ်တဖၣ် လၢဘၣ်အံးထွဲကွၢ်ထွဲဒုးဒိၣ်ထီၣ်သးစၢ်သ့ၣ်တဖၣ် ကိးနီၢ်ဂၤဒဲး, တၢ်ဆိၣ်ဂ့ၤလၢပပၢ်ကစၢ်ကလီၤဘၣ်လၢအဝဲသ့ၣ်အလိၤ, ဒီးသးစၢ်သ့ၣ်တဖၣ်အတၢ်ဒိၣ်ထီၣ်ကမ့ၢ်ဒၣ်ဝဲတၢ်ဘၣ်ကစၢ်အသးန့ၣ်တက့ၢ်. တၢ်လၢအလိၣ်ဒီးဒူၣ်ဖိထၢဖိမ့ၢ်ဂ့ၤ, တၢ်လၢအလိၣ်ဒီးတၢ်အိၣ်ဖှိၣ်မ့ၢ်ဂ့ၤ, တၢ်လၢအလိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤမၤလၢပှဲၤ, ဒီးသးစၢ်သ့ၣ်တဖၣ် ကမ့ၢ်သးစၢ်သ့ၣ်တဖၣ်လၢအလဲၤတၢ်လၢတၢ်ကပီၤအကျဲ, ဒ်ကစၢ်အကလုၢ်ကထါသိၣ်လိသီလိအသိးန့ၣ်တက့ၢ်. ပျၢ်ပတၢ်ဂံၢ်စၢ်ဘါစၢ်ဃ့ခဲလၢာ်လၢခရံာ်အမံၤလီၤ. ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၢ်စီဆှံကစၢ်အတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးထူးဖှိၣ်တီၤအတၢ်ဆိၣ်ဂ့ၤဆိၣ်ဝါ အတၢ်ကဟုကယာ်, အတၢ်နဲၣ်ကျဲ, တၢ်ဆိၣ်ဂ့ၤလၢပှဲၤ, ကလီၤဘၣ်လၢယွၤအပှၤဂီၢ်မုၢ်, လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်အလိၤ, လၢတၢ်အိၣ်မူအိၣ်ဂဲၤအပူၤ, လၢလီၢ်ဘူးလီၢ်ယံၤ, ထံဂၤကီၢ်ဂၤ ထံလီၢ်ကီၢ်ပူၤ, ဒီးပဝဲသ့ၣ်ကိးနီၢ်ဂၤဒဲးအလိၤ ခဲအံၤဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်.